FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးကဒီးန့ၢ်သုလၢ ဘၣ်ဃးကဒီးကညီတၢ်ဃဲၤပူယိယိဖိတဖျၢၣ်နၤနီၤ. တၢ်တဖျၢၣ်ဒုး ယယုၢ်တၢ်ခိၣ်တီလၢ ဖါထွံၣ်သံ ဖါထွံၣ်သံနၤနီၤ. တၢ်လၢဖါထွံၣ်သံအဂ့ၢ်အကျိၤဒုး လီၤနံၤဒုးလီၤနံၤယဲနၤ. အဃိန့ၣ် တၢ်တဲတဖျၢၣ်မ့ၢ်ကမၤသးယဲလဲၣ်, တၢ်မၤဒုးယတဲဒုးယပျံၤဆါဆါဆါနၤနီၤ, ဒ်သိးလီၤတိၢ်လီၤတဲာ်မ့ၢ်အိၣ်ဒုးဝံသးစူၤလီၤ. အဃိန့ၣ် တမံၤဂ့ၤတမံၤဂ့ၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢဖါထွံၣ်သံန့ၣ်လီၤနၤနီၤ. ပှၤတဲဝဲဒၣ်လၢညါလၢပျၢၤတဘျီနီၤ, သထ့မုၣ်ပှၢ်ဒီးသထ့ပုၢ်ပှၢ်အိၣ်ဝဲဒၣ်ခံဂၤနၤနီၤ. ပှၤဒီမါဝၤခံဂၤန့ၣ် တၢ်တဲဝဲဒၣ်လၢညါဘီခါလံၤလံ ခုဖံးခုမၤဂ့ၤမး စူၤကျိၣ်စူၤစ့တသ့နီၤ. ပတုၤလၢညါပှၢ်အိၣ်ဒၣ်နံၣ် 30 ဘျဲၣ် 40 ဘျီန့ၣ် တၢ်တဲဝဲဒၣ်ပှၢ်ကဲထီၣ်သထ့မုၣ်ပှၢ်သထ့ပုၢ်ပှၢ်သၢ ဖဲသဝီတဖျၢၣ်န့ၣ်အပူၤဒုး ပှၤလၢကဲဒိၣ်ကဲထီဒ်သိးသထ့မုၣ်ပှၢ်သထ့ပုၢ်ပှၢ်ဒုးတအိၣ်ဘၣ်. မ့ၢ်အိၣ်နာ်က့သ့ၣ်န့ၣ် အကျိၣ်အါအစ့အါဒ်သိးအဝဲတအိၣ်ဘၣ်မးဒ်ဧါ. အဃိန့ၣ် သထ့မုၣ်ပှၢ်ဒီးသထ့ပုၢ်ပှၢ်န့ၣ် အိၣ်ကဒီးဒီးအဖိခွါတဂၤ, အဖိခွါတဂၤန့ၣ် တၢ်တဲဖဲန့ၣ်ခါဒုး အတၢ်သးနံၣ်ကအိၣ်ဒၣ် 7 နံၣ် 8 နံၣ်. ခီၣ်ထံးခီၣ်ဘိခါန့ၣ် ပှၤတကိးဝဲမံၤလၢဖါထွံၣ်သံ ဖါထွံၣ်သံယံၤဘၣ်. တၢ်မၤဖါထွံၣ်သံတဂၤမ့ၢ်အအိၣ်ဖျဲၣ်မ့ၢ်အယီၤတစဲးဖိဧါ, ယတယာ်တဘၣ်ယၤဝဲဝဲန့ၣ်, ပှၤမ့ၢ်တဲအီၤဒီးသူဒီးသူ, ပှၤမ့ၢ်တဲဝါဒီးဝါ, တၢ်ဂ့ၢ်တၢ်ကျိၤမ့ၢ်မၢတမံၤမံၤန့ၣ် ဘၣ်စ့ပၠးအီၤ, မ့ၢ်ပှၤချိးလဲၤအိၣ်ဖျဲၣ်နီတဂၤဒုးတဲတဘၣ်ယၤဘၣ်တၢ်န့ၣ်. အဃိန့ၣ် တၢ်တဲဒၣ်ဘၣ်တနံၤန့ၣ် အဝဲလဲၤလၢဃုာ်ဒီးအပၢ်နၤဧၢ, အပၢ်န့ၣ်အိၣ်ဒၣ်ဒီးအကျီၢ်ဒီးပနၢ်နၤ, ဘၣ်လဲၤကွၢ်ကျီၢ် ဘၣ်လဲၤကွၢ်ပနၢ်န့ၣ် တဘျီန့ၣ် အပၢ်န့ၣ်မ့ၢ်ချုးမုၢ်ဒးမုၢ်ထူၣ်ခါန့ၣ်, အဝဲလဲၤထီၣ်လၢထံခံန့ၣ် လဲၤစိာ်လီၤတၢ်ဘၣ်ဃးလၢတခွဲဘိန့ၣ်, လဲၤစိာ်လီၤတခွဲဘိခဲန့ၣ်ဝံၤလီၤဒီး အဝဲဟဲက့ၤ ဟဲက့ၤ ဟဲက့ၤတုၤလၢတီၤဒဲလီၤဒ်န့ၣ် ကစၢ်ကဘၣ်ဖံးကဘၣ်မၤတၢ်လၢဃုာ်လၢသံအိၣ်ဒံး အပၢ်န့ၣ်. တဘျီန့ၣ် အပၢ်လၢကွၢ်ဒီး အါ ဟဲက့ၤတဖျၢၣ်ဖိလၢမၢ တၢ်တီၤန့ၣ်နာ်က့သ့ၣ်ညၣ်အါဒီးယဲနၤ, ကွၢ်ဝဲဖါထွံၣ်သံ, ဘၣ်လီၤပၢ်, နဟဲက့ၤလၢဘျးဖိအပၢ်တဲ ပှၤဖါထွံၣ်သံန့ၣ်ဟဲက့ၤလံ, ဟဲက့ၤ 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 ဘၣ်လီၤပၢ် ဘၣ်မံအီၤ, တမ့ၢ်ဘၣ်တၢ်နံၤညါနဟဲပၠးယခံ နအိၣ်နဟးကွၢ်တၢ်အီပီပီအီရီၤအီရီၤ မ့ၢ်ပှၤတထံၣ်ဘၣ်တၢ်နီတဘျီဘၣ်ဟီဧါ. ဒီးပၢ်တဂၤဒီးထံၣ်ဒုးထံၣ်မၢဒွဲ ဘၣ်လီၤဘၣ်မံမံအီၤ, နအိၣ်နအိၣ်က့ၤလီၤတၢ်တဲအီၤပၢ်တဲ, နလဲၤတၢ်လၢထံကျိနံၤထံးန့ၣ် နလဲၤကွၢ်န့ၢ်ပၢ်တခွဲဘိခါန့ၣ်တဘျီဘိနၤဟီဧါ. တဘျီန့ၣ်ဖါပျဲၢ်လဲၤ, ဖါပျဲၢ်လဲၤ လဲၤလဲၤတုၤလၢထံကျိကၢၢ်န့ၣ် စိာ်လီၤခိၣ်ကွၢ်ဃဲဃဲ အပၢ်န့ၣ်စိာ်လီၤဝဲဒၣ်တခွဲဘိဖဲန့ၣ် ခံဘိသၢဘိန့ၣ် တၢ်တဲဝဲဒၣ် အတၢ်န့ၣ်ညၣ်အ့ၣ်ဝဲတကိးဘိဒဲးန့ၣ်, ကွၢ်လီၤခံဖျၢၣ်သၢဖျၢၣ်တဖျၢၣ်ဖိ ဒီးသးပၢ်မၢသးဟဲကွၢ်တခွဲဘိဘၣ်လဲၣ်, အတခွဲဘိဒီးတၢ်ခီၣ်တအိၣ်ဒီး တမ့ၢ်အစံၣ်သ့လဲၤသ့ဒီး အတၢ်လီၤမၢ်ကန့ၢ်ဧါ. ကွၢ်လီၤဝဲဘျး ဘျီဝဲဟဲက့ၤ, ဟဲက့ၤဟဲက့ၤတုၤဘျီဒီး အလီၤဖိခွါ လဲၤကွၢ်တခွဲဘိဝံၤလံဧါ. လဲၤကွၢ်ဝံၤလံမၢပၢ်, တခွဲဘိဒီးတခွဲဘိမၢ အစံၣ်တသ့လဲၤတသ့ဒီး လဲၤကွၢ်ဝံၤလံတဝဲဒၣ်. ဒီးညၣ်တအ့ၣ်နီတဘ့ၣ်ဧါတၢ်တဲအီၤ, ဒီးညၣ်အ့ၣ်မၢပၢ်ဒီး ဖဲတခွဲဘိဒီး နစိာ်လီၤပှဲၤဘိဒီး ညၣ်အ့ၣ်ဝဲကိးဘိဒီး, ဒီးလီၤတိၢ်သံၣ်ဖိဒီး ညၣ်အ့ၣ်ဒီးနတထုးထီၣ်က့ၤညၣ်အီၤတၢ်တဲအီၤပၢ်တဲ. ထုးထီၣ်ဝဲလဲၣ် နတဲဝဲဒီးလဲၤကွၢ်မ့ၢ်ဧါ, နတတဲဝဲလၢထုးထီၣ်ဒီး, နမ့ၢ်တဲလၢထုးထီၣ်ဒီး ပကထုးထီၣ်ဝဲ, နတဲအီၤလၢလဲၤကွၢ်လီၤ ပလဲၤကွၢ်ဝဲယၤပၢ်. အပှၤပၢ်ဒဲးလၢခီၣ်ထံးညါဖး ထွံၣ်သံလီၤလံ, ခဲန့ၣ်ပှၤကိးဒၣ်မံၤဖါထွံၣ်သံ. အပှၤဖါထွံၣ်သံဧၢ, တၢ်တဲအီၤပၢ်တဲ, နရၤမ့ၢ်မၢနၤန့ၣ် ဘၣ်မၢဒီးကၠိဒီးကတ့ၤတၢ်မၤယဲလဲၣ်. ကဲမ့ၢ်န့ၣ်တမံၤမံၤမ့ၢ်မ့ၢ်န့ၣ် ကဟံးန့ၢ်ဃဲၤပၢ်ဝၢ်ဖဲဒဲပူၤတဘ့ၣ်န့ၣ်. ဖါထွံၣ်သံန့ၣ် က့ၤထီၣ်ဒီးဖဲဒဲကိးပူၤန့ၣ် က့ၤဟံးန့ၢ်ဝဲဒၣ် ဃဲၤပၢ်ဝၢ်ဖဲန့ၣ်တဘ့ၣ်နၤဧၢ, အံၤပၢ်တဝဲဃဲၤပၢ်ဝၢ် ယမၢနဟံးဃဲၤပၢ်ဝၢ်န့ၣ် လဲၤလီၤလၢတကွံကျိာ်န့ၣ် နဟါ လဲၤကျီက့ၤတကွံကျိာ်န့ၣ် နအိၣ်ယဲန့ၣ်လီၤဒီး ပၢ်ဝဲကလဲၤကွၢ်က့ၤတခွဲဘိတဘျီဖိတဝဲ. အပၢ်န့ၣ်လၢ အပၢ်လဲၤတလၢန့ၣ် ဝဲလၢကျိာ်လၢကျါဒီး အပၢ်မၢတကျီတကွံကျိာ်ဒီး ပှၤတတဲအီၤလၢလီၤတံၢ်လီၤဆဲးယဘၣ်, မ့ၢ်နီၢ်ပှၤကဘၣ်တဲအီၤလၢဖိခွါဧၢ, ဖဲတကွံကျိာ်ပူၤန့ၣ် နီၣ်ထီၣ်အါလံ, လဲၤကျီက့ၤနီၣ်သ့ၣ်တဖၣ်န့ၣ် တကွံအနီၣ်သ့ၣ်တဖၣ်န့ၣ် အပၢ်တစ့ပၠးယဲန့ၣ်ဒီး အပၢ်တဲလဲၤကျီတကွံကျိာ်ဖဲန့ၣ်ဘျီဒီး ပှၤလၢကျိာ်လၢကျါလၢကမၤဂ့ၤထီၣ် credit ဖိ ကမၤဂ့ၤထီၣ်မံၤသၣ်ဒ်သိးပၢ်ကအဲၣ်ကကွံအီၤက့န့ၣ်ဒီး ကစၢ်သူၣ်ဖှံသးဖှံ ဖါပျဲလဲၤလီၤဖဲတကွံကျိာ်ပူၤန့ၣ် ဖါပျဲပဲာ်တပဲာ် ပဲာ်တပဲာ် ကွၢ်တကွံပဲာ်ခိၣ်လဲၣ် ဖါပျဲပဲာ်ညါကျါနၤဧၢ, တၢ်တကွံတၢ်တမ့ၢ်ဒ်သိးသ့ၣ် နပဲာ်ထံၣ်ခံထံၣ်န့ၣ်ကါ, နပဲာ်ထံၣ်ခံထံၣ်နတိၤလီၤဒီး ဝဲအပၢ်ဒုးသူၣ်ဖှံသးဖှံ လဲၤကွၢ်ညၣ်ဒုးညၣ်ဘျၣ်ကိးဘ့ၣ်ဒဲးနၤဧၢ, ပှၤတပျၢ်ဖိန့ၣ် ဘိကပှဲၤကုနၤ ဟဲက့ၤလံ, အပၢ်ဟဲက့ၤသူၣ်ခုသးခုနၤ ပှၤ တဘျီဟဲက့ၤတုၤဖဲအဒဲလီၤဒီး ဖါထွံၣ်သံန့ၣ် ဆ့ၣ်နီၤလၢဒဲပူၤ ဆ့ၣ်နီၤလဲၤပဲာ်တခီဃဲ ဃဲဃဲဃဲနၤ, လီၤဖါထွံၣ်သံ, ဘၣ်လီၤပၢ်, ပ အီလီၤလဲၤကွၢ်လၢကျီတကွံဝံၤလၢၤဘၣ်တဲ, အါ ဝံၤလံဝံၤလံတဲဝဲ, ဝ့ၢ် မ့ၢ်ဘၣ်လဲၣ်ပၢ်တဲ တကွံကျီဖးလဲၢ်ညါန့ၣ် နကျီကျးညီ, အါ ကျးတဲဝဲဒၣ်ပၢ် လိၣ်သူၣ်ကိၢ်သးဂီၤလီၤဘၣ်, ဒ်သိးနမၢယၤတၢ်န့ၣ် ယမၤတၢ်လီၤတၢ်တဲအီၤ ဘၣ်မ့ၢ်ယဲန့ၣ် ပၢ်တဲကဲ မုၢ်ဃ့ၢ်လီၤလံပက့ၤတခီ, တဘျီန့ၣ် အဝဲဒီဖိပၢ်က့ၤန့ၣ် ဝံၤထီၣ်ဘၣ်ကုၢ်ဖိမနၤဖိဒီးဟဲက့ၤဝဲန့ၣ်နၤ, ဟဲက့ၤလၢကျဲတကုာ်န့ၣ် ဘၣ်ဖဲတကွံကျီနၢ်ပာ်ထံန့ၣ် အပၢ်ကွၢ်ဒ် ကကျီဘီထွံသံလီၤလံ, ဒီးတကွံကျီတကျီအံၤဒီး တၢ်လီၤမၢ်လဲၤကၠီအိၣ်ဒၣ်ဖဲနီၣ်သ့ၣ်မတၤန့ၣ်, ဖျီဖါထွံသံ, ဘၣ်လီၤပၢ်, ဒီးနမၤတကွံကျီယလီၤပၢ်တဲ အါ လိၣ်စံးဘျုးစံးဖှိၣ်ဘၣ်ပၢ်ဝဲဒၣ်, ယၤန့ၣ် ယမၤလၢတၢ်သူၣ်အိၣ်သးအိၣ်လီၤ, နမ့ၢ်ယကျီတကွံကျီန့ၣ် ယကျီခဲလၢာ်လံတခိၣ်ဘၣ်ယပာ်တီလီၤဘၣ် ထံဆးမ့ၢ်အပၢ်, အပၢ်ကွၢ်အပၢ်ဒၣ်ညါဃီယပၢ်, လီၤတိာ်သံဘိ, အ့ဒီးပၢ်ဒီးနပာ်လၢနဒဲဒီးယခိၣ်သၣ်ဃံဘၣ်မနုၤလဲၣ် အဒဲဝဲဒီး ယမၢနကျီလၢနီၣ်ဒီး တဲဝဲဒၣ်နီၣ်န့ၣ်, တၢ်တကွံကျီပူၤန့ၣ် နီၣ်လဲၤလဲၤ, အဃိန့ၣ် ကျီက့ၤနီၣ်သ့ၣ်ရၢန့ၣ် တကွံန့ၣ်တလိၣ်ကျီဘၣ်, ဒီးနၤရၤအံၤ ကလဲၣ်နမ့ၢ်အီပီငီငါမ့ၢ်တထံၣ်စဲးပျံၤတတုၤလၢၤဘၣ်ပၢ်တဲ, အသ့ၣ်ညါနတဲဝဲကျီတကွံဒီး ပကျီဝဲတကွံန့ၣ်, ပၢ်ဝဲန့ၣ်မ့ၢ်ဒီကလိၣ်တကဲးကဲးညါ ဒ်သိးပှၤသူၣ်က့သးပှၢ်တဲတၢ်ကတိၤ ထံစဲးပျံၤတတုၤလၢၤဘၣ်, တဘျီတခီၣ်န့ၣ် ပှၤတဲလၢခါပာ်ပျံၤတဝးဘၣ်, အတၢ်န့ၣ်လိၣ်တကဲးအိၣ်တကဲးအိၣ် ဝါ အပၢ်သ့ၣ်သးလၢာ် ကတီၢ်ကမၤဆူးမၤဆါဖိဒီး တမၤယွၤတၢ်ဖိခွါအိၣ်တဂၤယံၤလဲၣ်, တဘျီန့ၣ်က့ၤထီၣ်က့ၤထီၣ် ဟဲက့ၤညါပဒိးပဒ့ၣ်အနံၤနူနံၤနူ ဟဲက့ၤတုၤဖဲဟံၣ်န့ၣ်, ဘၣ်လၢအမိၢ်န့ၣ်လဲၤပှ့ၤတၢ်ဟဲက့ၤတုၤလီၤနၤ, ဘျီဘျီပှၤပုၢ်ဝဲၢ် ဟဲက့ၤတုၤလံဧါ, ဟဲက့ၤတုၤလံဒီး ပှၤသူၣ်အ့န့သးအ့န့တၢ်မး, ဟါ ဒီးနသူၣ်အ့န့သးအ့န့ဒီးဘၣ်မတၤဒုလဲၣ် ပှၤပုၢ်ဝဲၢ်, ဒီးနကွၢ်နဖိခွါဖါ ထွံၣ်ပျုၢ်ဂၤမီတဝဲ ဘၣ်လီၤ ဖါထွံၣ်ပျုၢ်မၤနၤလီၤတဝဲ, ပှၤဝဲကိးလၢဖါထွံၣ်ပျုၢ်လီၤ ဖါလၢကနၣ်အပၢ်ဖါထွံၣ်ပျုၢ်လဲၣ်, မၤဖဲဖါထွံၣ်သံဘၣ်လီၤတဝဲ, ထွံၣ်ပျုၢ်ထွံၣ်သံန့ၣ် တၢ်ဒ်သိးသိးလီၤ, ဒီးမိၢ်တၢ်တဲအီၤဒီး ဖိခွါနမၤမနုၤလီၤတၢ်န့ၣ် ဖါတဲ, နပၢ်ဒီးသူၣ်အ့န့သးအ့န့မၤတဘၣ်ဘၣ်န့ၣ်, ဒီးတုၤမၤမတၢ်နီတမံၤမးမိၢ်, အမိၢ်ယလဲၤကျီတကွံကျီဒီး ယလဲၤကျီဝဲတကွံကျီန့ၣ်, ယကျီတကွံကျီဝဲဝဲအ့န့လံယၤ အမါန့ၣ်ကွၢ်ဃီ ဖီလီၤပှၤပုၢ်ဝဲၢ်, နမ့ၢ်နဖိကျီတကွံကျီဝံၤဒီး လဲၤအ့န့လၢနဖိမးလဲၣ်, ယမၢတကွံကျီန့ၣ် ယမၢလဲၤကျီန့ၣ် လဲၤဖဲးလၢနီၣ်သ့ၣ်တရၢနီၤ ယတမၢကျီလၢတကွံဘၣ်, လဲၤကွၢ်လၢနတကွံကျီန့ၣ် တခိးဘၣ်ဒိၣ်တီၢ်လၢၤဘၣ် ဖးပျဲၢ်လါညါကျါတဝဲ မိၢ်န့ၣ်ဖုးကဲဖုး, တဘျီန့ၣ် အမိၢ်န့ၣ်တၢ်တဲတၢ်န့ၣ် ပှၤပုၢ်ဝဲၢ် တၢ်နဖိန့ၣ်သ့ၣ်ညါ, မ့မ့ၢ်ဘၣ်ဒ်သိးခ့ခါဒ်တီၢ်ဒီး SSR ကန့ၢ်ယၤသၢ တစဲးဝဲတမှဲးဖိဆိကမိၣ်န့ၣ်, အမါတဲအီၤဒီး တၢ်နဖိန့ၣ်တသ့ၣ်ညါအဂ့ၢ်အကျိၤ မ့ၢ်မိၢ်န့ၣ်မ့ၢ်မုၢ်လီၤတံၢ်တဝဲဒၣ် တဘျီန့ၣ်ခဲန့ၣ် ဘၣ်လၢဒိၣ်မုၢ်ပှၢ်တဟဲတုၤ ဒိၣ်မုၢ်ပှၢ်, မၤမနုၤလီၤ, မၤနီတမံၤဒီး ကံၣ်နီၤတဲသကိးတၢ်ကလဲၣ်, တဲကတၢၢ်လီၤဒီး ဖါထွံၣ်သံအမိၢ်န့ၣ်တၢ် ထွံၣ်သံ မိၢ်တဲ နက့ၤထီၣ်ကွၢ်ဒီးမိၢ် မ့ၢ်တကပၤန့ၣ်ထံၣ်, မိၢ်ဒိထီၣ်ဝံၤသးပ့ၤနီၣ်သးဒီး, အဝဲသးပ့ၤနီၣ်စ့ပၠးဒီးဖါထွံၣ်သံ, ဖါထွံၣ်သံန့ၣ်က့ၤထီၣ်လံ အခုဖးခုညါယဲၢ် ဖါထွံၣ်သံန့ၣ်, က့ၤထီၣ်န့ၣ် က့ၤဆ့ၣ်နီၤကွၢ်အမိၢ် ဒိထီၣ်မ့ၤတပၤလၢန့ၣ် အမိၢ်ဒိဒိတဖျၢၣ်ပှၤတၢ်ကလၤလီၤလံ ကလၤန့ၣ် ဖါထွံၣ်သံကွၢ် အတၢ်လီၤညါညါဟီ ဟီဒီးဖျၢၣ်ဖိန့ၣ် ကိးပနံးဆံဘျဲၣ်, အတၢ်အူအတၢ်ထံလီၤသံးကိၢ်ဃီတကဲလံဒီး, အမိၢ်န့ၣ်တၢ်နၢဃိဘၣ်ဘၣ်လၢဆ့ၣ်နီၤတဲသကိးတၢ်ဒီးဒိၣ်မုၢ်ပှၢ်န့ၣ် ဝ့ၢ် တၢ်နၢဃိဒီးလံ တဘျီန့ၣ်ဟဲက့ၤထီၣ်စံၣ်လၢပူၤလံ ဝ့ၢ်ဖိခွါမၤမနုၤလီၤမိၢ်တဲ, မၤနီတမံၤဘၣ်ဒီးဆ့ၣ်နီၤကွၢ်တမံၤတပၤ, အမိၢ်သးဘၣ်ဖှီၣ်မၢကွၢ်တုၤန့ၣ် တၢ်တပၢၤခံအူတက့ၢ်လံဒီး ဖိခွါမ့ၢ်တကျီပျုၤလဲၣ်မိၢ်တဲ, ပှၤမိၢ်တကွၢ်မ့ၤတပၢၤဒီး မ့ၢ်ကလၤထီၣ်ဒီး ကိးကၠိဝဲမ့တမ့ၢ်အခွံခွးဘၣ်မး, သ့ၣ်ညါနတဲဝဲဟဲက့ၤကွၢ်မ့ၤတပၢၤဒီး, အမိၢ်တဲယတၢ်ကမၣ်လီၤ, ပှၤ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 , က့ၤက့ၤက့ၤလၢနီၢ်ကျဲန့ၣ်, နမၢနတသ့နီတမံၤလဲၣ်မိၢ်တဲ မၢတသ့နီတမံၤအမၤဘၣ်, တဘျီန့ၣ် တၢ်တဲဝဲဒၣ်ဖးပျဲၢ်န့ၣ် အိၣ်ဒီးဝဲတနံၤဘၣ်တနံၤ တသီဘၣ်တသီနၤဧၢ, တၢ်လၢတၢ်တဲဝဲဒၣ်ဖါထွံၣ်သံန့ၣ် ပီသမူပီသကိးန့ၣ် တမူတကိးန့ၣ် လံၣ်အီၣ်အကျိၣ် လံၣ်အီၣ်အစဲန့ၣ်ကသ့ ကစၢ်တကျၢၤဘၣ်, မ့ၢ်ကျၢၤန့ၣ်ကသ့ တသူၣ်ဒိၣ်သးဖျိးဘၣ်, ကဲဒၣ်ပှၤကညီလၢပှၤသူၣ်ဂ့ၤသးဝါ, အတကိးမ့ၢ်တဲဒီးသူဒီးမၤသူ, ပှၤမ့ၢ်တဲယဲန့ၣ်မၤယဲန့ၣ် ပှၤကညီလိၤလိၤဘျၢဘျၢ အဝဲဘျၢတလၢလိာ်တၢ်န့ၣ် အတကျၢၤလၢအလံၣ်မးယံၤဘၣ်, ပှၤတဃဲ, တဘျီန့ၣ် အိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ်ပၢၢ်တုၤလၢလိၣ်ဘီဘိထီၣ်ဘျီန့ၣ်န့ၣ် အပၢ်န့ၣ်ဆိးက့ဝဲဖးဒိၣ်ဘျီန့ၣ် ပှၤအပၢ်ဒုးမၤတပ့ၢ်လၢၤဘၣ်, အပၢ်ဒုးသ့ၣ်ညါသးလၢကသံလီၤနၤဧၢ, တဘျီကိးဝဲဒၣ်အမါဒီးဖိခွါဖါထွံၣ်သံန့ၣ် ကဲပိာ်မုၣ်ပှၢ်ဖိခွါ, ဟဲက့ၤလၢယအိၣ်တဘျီဖိ တၢ်တဲအီၤ ဝဲဟဲက့ၤဆ့ၣ်နီၤခံဂၤဘျီန့ၣ် အဝဲကွၢ်ထီၣ်မါမဲာ်သးန့ၣ် ကဲပိာ်မုၣ်ပှၢ်ဧၢ, အအံၤဒုးမ့ၢ်ဘၣ်ဃးတၢ်လၢပှၤသးဖိခွါတဂၤအံၤဒုး, အဃိန့ၣ်ဒုး သးမ့ၢ်သံဒုး သးခိၣ်လီၤဘၢဒုး သးသူၣ်တနၢၤသးတနၢၤဘၣ်, အိၣ်လၢခံဒီးကွၢ်န့ၢ်ထွဲန့ၢ်သးမ့ၢ်မူၤမ့ၢ်နီၤ သးတၢ်တဂၤအံၤ ပှၤတကျီပျုၤဘၣ်တၢ်တဂၤန့ၣ်, တလိၣ်ဘၣ်ပိာ်မုၣ်ပှၢ်တဲဝဲဒၣ် တသ့ဖဲသ့န့ၣ် သးကခိးကွၢ်နၤဒၣ်ဝဲ, သးကကွၢ်နၤလၢအဂ့ၤလီၤ, ကကသိၣ်ကသီနီၤ ဒ်သိးကနၣ်လိၤထီၣ် ဒ်သိးကကျၢၤထီၣ်က့ၤတၢ်န့ၣ် ပှၢ် ဘျီကွၢ်ဖါတံၢ်သံ, နဲနအိၣ်လၢခံဒီးကနၣ်မိၢ်ကလုၢ်ယီၤ, မိၢ်မ့ၢ်တဲနၤသူဒီးသူဝါဒီးဝါ, လီၤပာ်ထီၣ်ဝဲဘၣ်နီတမံၤဘၣ်, တၢ်သူတၢ်ဝါန့ၣ် ယခွဲးဆါဘၣ်လီၤ, အယီၢ်ဟၣ်ဃီန့ၣ်လိၣ်ဘၣ် အရ့ဒိၣ်ဖဲအသူဒီးဝါခံခါလီၤမ့ၢ်ယါ ပၢ်န့ၣ် ဘၣ်သးနံၤယဲ ဘၣ်သးကိးယဲကိၣ်လိာ်ထီၣ်ဖဲန့ၣ် မၤတဘၣ်နတဲဝဲဖဲန့ၣ်ဝံၤလီၤသးကတၢၢ်သံ, သံလီၤန့ၣ် အပၢ်တသီၣ်တသဲလၢၤဒီး ကိးလီၤဝဲဃဲ ဖီလီၤမိၢ်, ဒီးပၢ်ပၢ်ရၤဒီး အဝဲတဲတဲတဲဝဲဝဲမံမးမၤသးအံၤန့ၣ်, နမၤဃုာ်လၢတၢ်ဒၢမိၢ်တဲ, နပၢ်န့ၣ် အမံမၤဘူးမၤတံၢ်အီၤတဂ့ၤနီၤ, တဘျီန့ၣ် တၢ်တဲဝဲဒၣ်ခဲန့ၣ် ပှၤမၤဘူၣ်မၤဘါထီၣ်က့ၤအပၢ်န့ၣ် တကျၢၤလၢအပၢ်သံယဲဘၣ်, အဝဲဆိကမိၣ်လၢအပၢ်မံလီၤန့ၣ် ပှၤလဲၤခူၣ်လီၤ ပှၤလဲၤမၤဘၢဝဲဝံၤလီၤဒီး အိၣ်တီၢ်က့ၤဒီးမိၢ်ခံဂၤန့ၣ် အိၣ်ဝဲတနံၤဘၣ်တနံၤ တသီဘၣ်တသီနၤ, ဝဲနၤအိၣ်ဝဲယံာ်ထီၣ်ယံာ်ထီၣ်တထံၣ်ဒီးပၢ်ဒီးဖီလီၤပၢ် မိၢ်တဲဝဲဒၣ်, ပၢ်ပၢ်လဲၤဖီလီၤ, ဒီးနပၢ်သံလံတဲဝဲ ပၢ်ပၢ်သံလံ, ဒီးအသံဒီးစ့လဲၣ် နတဲမ့ၢ်အမံဒီးအိၣ်တနံၤန့ၣ်, အမံအမံဖးထီလံပၢ်တဲ, မိၢ်တဲ, ဟါခါန့ၣ် က့ၤလၢပျုၤကီၢ်လံ, က့ၤတ့ထီၣ်ဟံၣ်က့ၤတ့ထီၣ်ဃီ, လိၣ်ကးလီၤတဂ့ၤ, ခုခုန့ၣ်လၢခံန့ၣ် နကက့ၤပျးဘၣ်ခံလီၤ, မ့ၢ်ကက့ၤပျးဘၣ်ခံစ့လီၤ, စ့လဲၣ်စ့လီၤဒ်တဘၣ်ဘၣ် ပၢၢ်တုၤလၢန တၢ်သးထီၣ်သးလီၤမ့ၢ်ကတၢၢ်မး မိၢ်တဲကးတဂ့ၤ, နဲတကးမနုၤလဲၣ် ကဲနၢ်ဂ့ၢ်စ့ပျးနၤ မ့ၢ်နၢ်ပူၤနၢ်တ့ၢ်တအိၣ်ဘၣ်, လဲၤလဲၤကွၢ်က့ၤနကျီၢ် လဲၤကွၢ်က့ၤနပနၢ်န့ၣ်, ပှၤခုဒီးယဲန့ၣ်, ပှၤလဲၤကွၢ်ဝဲကျီၢ် လဲၤကွၢ်ဝဲပနၢ်န့ၣ်, လဲၤကွၢ်တနံၤဘၣ်တနံၤ, တသီဘၣ်တသီနၤ, ပၢၢ်တုၤလၢဖိသၣ်ခွါထီၣ်တုၤနၤ, ပှၤဖိသၣ်ခွါတုၤလီၤန့ၣ် ဒိၣ်ပိာ်ခွါဒ်တစိၤယဲမးနၤဧၢ, မုၣ်ကနီၤထံၣ်ဒ်မုၣ်နီၤကၠိပံၢ်လိာ်သးယါ တမီၢ်နညါက့ၤ, တမၤမီၤတမံၤလၢပှၤဝဲခိၣ်နူာ်တပှဲၤဝဲတထံၣ်လီၤနၤ, အမ့ၢ်ပှဲၤဒ်ကပှဲၤ တမၤန့ၣ်ပှၤတပံၢ်ဘၣ်တကၠိညါ, တပံၢ်ဘၣ်ဒီးတပှဲၤဘၣ်ဒ်ဘၣ်ဒီးကဒ်သိးလီၤသးဒၣ်န့ၣ် ဝဲတဘျီန့ၣ် တၢ်တဲဝဲဒၣ် မ့ၢ်လဲၤလီၤဖဲမ့ၢ်စဲပူၤန့ၣ် အါတက့ၢ်မုၣ်နီၤကွၢ်ဂ့ၤအီၤယဲလီၤ. တဘျီန့ၣ် အဝဲပၢၢ်တုၤလၢအသးနံၣ်အိၣ်ဒီး 25 နံၣ်, ပှၤ 25 နံၣ်န့ၣ် ခါဆူခါမၤဒီး ကမူၣ်ကမူၣ်န့ၣ်ဒိၣ်ပိာ်ခွါဒီးဟးတဒဲးယဲနၤနၤဧၢ ပှၤတဲဝဲ. ဘၣ်မနုၤဃိလဲၣ် အမိၢ်န့ၣ်သ့ၣ်မၤသံအီၣ်သ့ အိၣ်ဒီးဟံၣ်ဖးဒိၣ်ဒီတဖျၢၣ်ညါ. တဘျီန့ၣ် အမိၢ်န့ၣ်ဃုနၤမုၣ်ကနီၤတဂၤဒီးတဂၤက့ ပှၤဒိၣ်ပိာ်မုၣ်ဒီးဂ့ၤမးနၤဧၢ. တၢ်မၤတၢ်ပိာ်မုၣ်န့ၣ် အဝဲ အထးခိၣ်ဘ့ၣ်ခိၣ်ထီန့ၣ် အတၢ်အိၣ်ဒီးအမဲာ်တဖျၢၣ်, ဒ်သိးဒီးပှၤကညီတနီၤနီၤတၢ်ဒုၣ်တၢ်ထုမးနီၤ တမ့ၢ်လၢကိးဂၤဒဲးဘၣ်. တနီၤနီၤတၢ်ဒုၣ်တၢ်ထုအတၢ်စူၢ်တၢ်နာ်လၢ ပှၤကညီတနီၤနီၤလၢအထးခိၣ်မ့ၢ်အိၣ်ဒီးအမဲာ်န့ၣ် ကဲဒၣ်ပှၤကညီလၢပှၤတဲတၢ်ဆူၣ် ပှၤတဲတၢ်သ့ မ့ၢ်ဘၣ်အ့ကၠိၣ်အ့န့သ့ၣ် အ့ကၠိၣ်အ့န့မုာ် အတၢ်န့ၣ်လဲၤသးယဲန့ၣ်နၤနီၤ. တၢ်မၤတၢ်တခါဒီးသးဒိၣ်သးဖျိးဝဲတဂ့ၤ ဒီပုၢ်ဒီဝဲၢ်သ့ၣ် တၢ်တဲအိၣ်ယဲဒီးဘၣ်တဲယဲလီၤ. ပှၤနၤ တဘျီန့ၣ် ပှၤဃုနၤတၢ်ပိာ်မုၣ်တဂၤန့ၣ်ဝံၤလီၤန့ၣ် ပှၤဟဲက့ၤကွဲးနၤလၢအအိၣ်န့ၣ် ကဲဖိခွါဖိခွါ တၢ်ပိာ်မုၣ်ဂၤန့ၣ် ကွၢ်ရယၤမိၢ်တဲ အဝဲကွၢ်လီၤဝဲဃဲးဃဲးကွၢ်ဒုးကွၢ်တဂ့ၤတဲဒီး တၢ်မၤဒိၣ်ပိာ်မုၣ်ဖးဂ့ၤညါ တၢ်မၤကစၢ်တမ့ၢ်ကျဲလၢပိာ်မုၣ်ထဲန့ၣ်တယုၢ်ဘၣ်. ဒီးအမိၢ်ဒီး အဖိခွါတဲအီၤသ့ၣ်ညါ နမ့ၢ်ယအဲၣ်န့ၣ်မိၢ်တဲဝဲ မ့ၢ်နအဲၣ်ဝဲ ဖိခွါတဲနဒိၣ်ပိာ်ခွါတလၢကြၢးမးဆီဟံၣ်ဆီဃီလံ, မိၢ်နကစၢ်အံၤလီၤကီထီၣ်လံၤယဲလံ, ကဲတၢ်တဲအီၤဖိဒိၣ်မုၣ်, သးဖိခွါဖါထွံၣ်သံအမံၤန့ၣ် ကွၢ်က့ၤယၤန့ၣ် ဟံးက့ၤနပီခဲယၤ. တၢ်ပိာ်မုၣ်န့ၣ် ကွၢ်ဃီၤဃဲးဃဲး တၢ်ဒိၣ်ပိာ်ခွါဒ်တမ့ၢ်အလၤအၢယံၤဘၣ်, ဒိၣ်ပိာ်ခွါဒီး မ့မ့ၢ်ဒ်သိးလၢခ့ခါဒ်ကဲဒါရၤန့ၣ်ဖိညါသ့ တၢ်န့ၣ်ပီနီၤ, ကွၢ်က့ၤဟံးက့ၤပီကဲမုၢ်ဂၤတဲဝဲ, ဟံးက့ၤမ့ၢ်ကဲပီမ့ၢ်ကဲန့ၣ်ကဲ, ဖါထွံၣ်သံ, ခဲမုၢ်ဆ့ၣ်တလိၣ်လဲၤမၤတၢ်လၢမါနီၤ မိၢ်တဲ ဒီးတလိၣ်လဲၤမၤတၢ်ဒီး ပကျီၢ်ပနၢ်အီၣ်ဘၣ်ဆၣ်ဝဲလဲၣ်. နကျီၢ်နပနၢ်န့ၣ် တအီၣ်ဘၣ်ဆၣ်ဘၣ်ဆိ, ခဲမုၢ်ဆ့ၣ်န့ၣ် ပကဒုးတ့ဒုးဖျီနၤတၢ်တဲအီၤ. ပှၢ်နၤတဘျီဒီး ဖါထွံၣ်သံန့ၣ် တတဲအတဲကၢယံၤဘၣ်, အမိၢ်မ့ၢ်တဲဒီး မ့ၢ်သူၣ်ဒီးသူၣ်ဝဲဒီးဝဲ, တဘျီန့ၣ် မုၢ်ဆ့ၣ်ဒီးကဒီးတဂီၤဘျီဒီး ပှၤဒုးတ့ဒုးဖျီန့ၣ် ပှၤတဘျီညါဒီး ဖါထွံၣ်သံဒုးအိၣ်ဒီးအမါလံ. အိၣ်ဒီးအမါန့ၣ် တၢ်တဲဝဲဒၣ် ခီၣ်ထံးခီၣ်ဘိခါန့ၣ် အမါန့ၣ် သးဖးဂ့ၤညါက့ၤ အမါန့ၣ် တၢ်မၤခံသီသၢသီတပှၢ်န့ၣ် အမါန့ၣ်အ့ကၠိၣ်အ့န့ဝဲဒၣ် ဖါထွံၣ်သံန့ၣ်, ဝဲ မုၢ်ဆ့ၣ်ဆ့ၣ်ဒီးအ့န့, မုၢ်ဟါလီၤဒီးအ့န့, အ့ညါညါကိးမုၢ်နံၤ ကိးမုၢ်ဂီၤ ကိးမုၢ်ဆ့ၣ် ကိးမုၢ်ဟါကွၢ်ကလၤကဲန့ၣ်, ဝဲဘျီဘျီလၢဖါထွံၣ်သံမိၢ်န့ၣ် ကနၣ်တကဲဘၣ် တၢ်တဲအီၤဒီး ဖိမုၣ်နီၤတၢ်မ့ၢ် နအ့န့ပသ့ထုးလၢနဝၤဒီး နအ့န့မးမးမ့ၢ်အမ့ၢ်ဒီးဒၣ်ယၤနၤ, အမံၤပှၢ်မ့ၢ်အ့န့ဒၣ်ဘျီဒီး, ဝဲအကစၢ်အိၣ်ဒီးဃဲ, အမါန့ၣ်တတဲအါတဲကၢ်ရက့ဘၣ် တၢ်ဖါထွံၣ်သံန့ၣ် မၤဝဲဒၣ်လၢအမါန့ၣ် အ့န့အီၤမုာ်ယ့ၤ, ပှၤမ့ၢ်မၢလဲၤပှ့ၤတၢ်လၢမန့ၣ်စ့ လၢကျါပူၤ လဲၤပှ့ၤတၢ်တမံၤမံၤလၢ်လၢ်န့ၣ်, လဲၤပှ့ၤပှဲၤဘျီလၢဟဲက့ၤဒံးဘၣ်တၢ်ကလၤမးမး လီၤဆီဒီးယၤယ့ၤဘၣ်. မ့ၢ်မနုၤဃိလဲၣ် ပှၤမ့ၢ်မၢတမံၤန့ၣ် အဝဲလဲၤမၤတမံၤ အဒိလဲၤတၢ်ခါန့ၣ်ဒီး မ့ၢ်တထံၣ်အီၤဒီးမၤဃၣ်ဃၢၤတမံၤ, အမ့ၢ်တထံၣ်အီၤဒီးတမၤလၢဃၣ်ဃၢၤ အဝဲဟဲက့ၤလိာ်ယ့ၤန့ၣ်, ဝဲ အမါန့ၣ်က့ၤသူၣ်တစူၤသးတစူၤဒီး အ့ကၠိၣ်ဒီးအ့န့ဒီးကလၤဖဲန့ၣ်ဘၣ်ဂီၢ်ပြး, တ တဘျီတခီၣ်န့ၣ် ပှၤတ့ၢ်ခုတ့ၢ်ဆှါထီၣ်သးန့ၣ် လဲၤဃုအီၣ်ဃာ်ဒီးလၢပှၢ်ပူၤယဲၢ် မ့ၢ်န့ၢ်တန့ၢ်ဒီးတဲလီၤတံၢ်တဘၣ်အ့ၣ်ဘၣ်တၢ်န့ၣ် အိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီန့ၣ် ဝဲမၤကဒီးဖဲန့ၣ်တနံၤန့ၣ် ဖါထွံၣ်သံန့ၣ် အမါတဲအီၤ ကဲ ဖါထွံၣ်သံ ဘၣ်လီၤပှၤမုၣ်ပှၢ် ဟဲက့ၤလၢဘျးဖိ ဟဲက့ၤလၢဘျးဖိ ယကဖီအီၣ်တ့ၤအီၣ်တၢ်တစဲးဖိ ဒီးနဖီအီၣ်တ့ၤအီၣ်တၢ်ဒီးနတဲလၢယၤ ယဖီအီၣ်တ့ၤအီၣ်တၢ် နအီၣ်မ့ၤဝါ နအီၣ်ဝံၤအီၣ်တၢ်တဲအီၤ အီၣ်မ့ၤဝါအီၣ်ဝံၤဘၣ် အီၣ်မ့ၢ်ဒ်ဝဲ နလဲၤပှ့ၤန့ၢ်ထီညါ နီၢ်တကံလိနၤဝါ နီၢ်တဖီခံဖီ အံၤက့ အမါဟ့ၣ်လီၤကျိဟ့ၣ်လီၤက့ဖါပျဲၢ်လဲၤဝံၤလၢမနဲၣ်စ့န့ၣ် အဝဲလဲၤ လဲၤလဲၤတုၤလီၤဖဲမနဲၣ်စ့န့ၣ် အိၣ်ဒီးတၢ်ပိာ်မုၣ်ဖဲန့ၣ်တဂၤယဲနၤဧၢ အတၢ်န့ၣ်ကအိၣ်ဒၣ်19 နံၣ် 20 န့ၣ် ယတၢ်ပိာ်မုၣ်အတၢ်ဒိၣ်ပိာ်မုၣ်လီၤအဲၣ်မး ဖိၣ်ဃဲမုၣ်ဖိလီၤ. တဘျီန့ၣ် အဝဲလဲၤလီၤန့ၣ် တၢ်ကွၢ်ထီၣ်ဝဲဒၣ် ဖါထွံၣ်သံမဲာ်သၣ်န့ၣ် ကဲတၢ်တဲအီၤ ကၠီထွံၣ်သံ အယဲၢ်ပှၤသးဆါတၢ်ဒုး ပှၤတဟဲအါပ့ၤ ပှၤတဟဲပှ့ၤအီၣ်ကွံာ်သးတၢ်နီတဂၤဘၣ်. အံၤဒီးသးလဲၤဃုအီၣ်ဃာ်ဝဲဒ့ၣ်ဖိညၣ်ဖိသ့ၣ်ရၢၢ်န့ၣ်ဒီဒူၣ်ညါက့, ဒီးတၢ်ဒိးတၢ်လၣ်ကစိယဲၢ်ဒီးကီၢ်စိဒီးသ့ၣ်ရၢၢ်န့ၣ်ဒီဒူၣ်ညါဒီး အါပ့ၤအီၣ်ကွံာ်ဝဲယၤက့မး တၢ်တဲအီၤကၠီ ဝဲဆ့ၣ်လီၤသးကညီၤသးတဲဒီးသ့က့ တၢ်ပိာ်မုၣ်လီၤန့ၣ်, ဖါထွံၣ်သူကွၢ်ဒီး မံလီၤယဲၢ်ဒီး ဒ့မုၣ်ဂၤဒ်အမိၢ်ရိၣ်အပၢ်ရိၣ် ကစၢ်ဘၣ်မၤတၢ်နးနးကျုၤကျုၤ, နတဲယဲန့ၣ် လၢကျိၤလၢကျါန့ၣ် တၢ်သူၣ်ကညီၤသးကညီၤတၢ်အိၣ်က့, တၢ်ခါဆံးအါလီၤဒ့မုၣ်, ပှၤတဲအီၤပှဲၤန့ၣ်ပှဲၤန့ၣ် မ့ၢ်လွံၢ်ဘးဒီးလွံၢ်ဘး ယဲၢ်ဘးဒီးယဲၢ်ဘး ပှၤလွံၢ်ဘးယဲၢ်ဘးန့ၣ် ဖဲန့ၣ်ဆၢကတီၢ်ဃါဒီး ပှဲၤဖးဒိၣ်ညါ နကကိးဒ်ညၣ်တဘ့ၣ်ဒီး လွံၢ်ဘ့ၣ်ယဲၢ်ဘ့ၣ်မး ကလီၤတဘးဘၣ်ကအိၣ်ဧါ, တၢ်မၤပှၤဃံအီၤလွံၢ်ဘးယဲၢ်ဘးလီၤ အဝဲဟ့ၣ်ဝဲလွံၢ်ဘးယဲၢ်ဘးန့ၣ်, ဟဲက့ၤလံ, အဝဲဟဲက့ၤ, ဟဲက့ၤဟဲက့ၤ ကၠီၤဝဲဒၣ်လၢညၣ်တဖှဲးဒီး ကစိယဲၢ်ဒီးန့ၣ် ကစိယဲၢ်ဒီးတၢ်တၢ်လီၤသွံလီၤညံးလီၤဘဲထီၣ်လံဒီး, ဟဲက့ၤတုၤဖဲဟံၣ်ခီၣ်ထံးအမါထံၣ်ဒီးန့ၣ်, ဒီးတၢ်တဲအီၤဖါထွံၣ်သံ, နဟဲက့ၤကၠီၤဒီးမတၤဒုလဲၣ်တၢ်န့ၣ်ဟါ ဒီးဟဲက့ၤကၠီၤဒီးမတၤဒုလဲၣ် ပိာ်မုၣ်ပှၢ်, ဒီးပဟဲက့ၤကၠီၤဝဲအံၤ, ဘၣ်ဃးလၢညၣ်ဒီးကစိယဲၢ်ဒီးမး, ညၣ်ဒီးကစိယဲၢ်ဒီး, ဒီးယတဲနၤလၢပှဲၤလၢထီညၣ်ဒီး နဟဲက့ၤကၠီၤမးလၢကစိယဲၢ်ဒီးဒီး ညၣ်န့ၣ် နဟဲက့ၤမၤပျုၤဧါ, နနၢ်ပူၤနၢ်တ့ၤဒိၣ်အီၤ နၢ်ပူၤနၢ်တ့ၤန့ၣ် အိၣ်ပိာ်မုၣ်ပှၢ်, တၢ်မၤလဲၤလီၤဖဲသဝီပူၤန့ၣ်ဒီး ကိးပျးလၢတၢ်ပိာ်မုၣ်န့ၣ်အမံၤသၣ်ယံၤ တၢ်သးသူၣ်ကညီၤသးကညီၤဘၣ်အီၤဒီး အမိၢ်တအိၣ်အပၢ်တအိၣ်, အံၤအလဲၤမၤအီၣ်ဒ့ၣ်ဖိညၣ်ဖိဒီး တၢ်ဒိးတၢ်လၢပှၤတအါပ့ၤယိာ်ဘၣ် ယကွၢ်ယသးကညီၤဘၣ်မး အဃိန့ၣ် ယပှ့ၤအီၣ်စူၤအီၤက့န့ၣ် ပိာ်မုၣ်ပှၢ် ဟါ, နအါပ့ၤစူၤအီၤညီ, နဒၣ်န့ၣ် ပှၤသးဂ့ၤနီၤ ပှၤသူၣ်ဂ့ၤသးဝါ, အါပ့ၤအီၤမ့ၢ်နၢၤန့ၣ် နၢ်ဟူအမုၣ်ကနီၤန့ၣ် မၠီၤစဲးအီၤန့ၣ် မ့ၢ်ဆူၣ်, ဒီးလၢခံလၢလာ်ဒီး အဟံးနၤမ့ၢ်ကဲပီမ့ၢ်ကဲဒီး နတမၤညီလၢနမါဖိသၣ်ဘၣ် နဟဲက့ၤကွဲလိာ်ညါလၢဟံၣ်နၢ်ဟူဧါ, နၢ်ဟူဧါ တဲန့ၣ်အမါန့ၣ်က့ၤ ဝဲနုာ်ဖဲဖၣ်ကပူၤန့ၣ် က့ၤဖီတ့ၢ်အီၣ်တၢ်ကျိကျိကျဲၤကျဲၤ ကျိကျိကျဲၤကျဲၤဝဲန့ၣ်, ဖါထွံၣ်သံအီၤဒီး ဆွံနုာ်လၢနၢ်ကုပူၤဘၣ်, ပှၤအ့နံနၢ်သ့ၣ်လီၤဆီလီၤ ပှၤအ့နံဒီးသ့ၣ်ခိၣ်ဆၢၣ်ဘၣ်, ဘၣ်ကိၢ်ဘၣ်ဂီၤကလိာ်ယါ ဘၣ်ကတိၤအိၣ်အံၤ ဖိတဲဝဲဒၣ်, ဝဲဖါထွံၣ်သူန့ၣ် လဲၤကွၢ်ဒီးကျီၢ်လဲၤကွၢ်ဒီးပနၢ်န့ၣ်, ဝဲလဲၤဒီးဖဲကွၢ်ဒီးကျီၢ်လဲၤကွၢ်ဒီးပနၢ်န့ၣ်, တၢ်တဲဒၣ်ပှၤပှၤပှၤ ဖါထွံၣ်သူန့ၣ် ကွၢ်ဝဲကျီၢ်ကွၢ်ပနၢ်သ့ၣ် တၢ်တအီၣ်ပှၤဘုပှၤဟုယံၤဘၣ်, မၤဝဲသ့ယ့ၣ်, တဘျီန့ၣ်အိၣ်ဒီးဖဲန့ၣ်ခံသီသၢသီ, ဘၣ်တနံၤန့ၣ် ဘၣ်ဒီးလၢအံသၣ်လၢာ်န့ၣ်လၢာ်လံ, အံသၣ်န့ၣ်ကဖီတ့ၢ်အီၣ်တၢ် ဖါထွံၣ်သူ ပှၤမၤကိးထီၣ်ကဲမိၢ်ကိးယံၤနၤဧၢ, ဟဲက့ၤထီၣ်စံၣ်ချၢၣ်တံၢ်နၤ, ဘၣ်လီၤတဲဝဲ, အံၤ, လဲၤပှ့ၤအီၣ်ဒီးအံသၣ်တထံၣ်နၤဝဲ, အံသၣ်လၢာ်လံ, ယကဖီတ့ၢ်အီၣ်တၢ်အံၤတၢ်တအိၣ်လၢၤဘၣ် တဘျီန့ၣ် ဖါထွံၣ်သူန့ၣ်လဲၤဒီးလံ, လဲၤဒီးဖဲမနုၤစ့န့ၣ်, ဝဲထံၣ်ဒီးလၢတၢ်ပိာ်မုၣ်တဂၤန့ၣ် ဖဲမဟါအခံဟါသၢဟါ, တၢ်ဆါနီၤညၣ်တဂၤန့ၣ် ဖိၣ်ဃဲမုၣ်ဖိတဂၤန့ၣ်, တဘျီညါဒ်အဒ့ၣ်ထီၣ်ကမၣ်ယူၤဝဲ, ကမၣ်အိၣ်ပာ်ဘၣ်ဒီးတဲအဖိစၢ်န့ၣ်, ပှၤဟဲဃ့ကမူၤ ဟဲဃ့ကမၣ်န့ၣ် ပှၤအ့ကၠိၣ်အ့န့ ပှၤဆိၣ်ပှၤထူလၢပှၤကမၤဒုးမၤဒၢၣ်ယါနၤဧၢ, ဖါထွံၣ်သူန့ၣ် ကွၢ်ဒီးသူၣ်ကညီၤသးကညီၤက့, ဟိဟိဟိဒီးမၤယဲန့ၣ်ပှဲၤန့ၣ်ဘၣ်လံသု, ပကဲထီၣ်ပှၤကညီကဒဲဒဲဒီး မၤဆူးမၤဆါလိာ်သးကန့ၣ်သုတဂ့ၤတဂ့ၤသု တဲဒၣ်ဖဲန့ၣ် ဘူးတံၢ်ဘူးတၢ် ဘူးတံၢ်ဘူးတၢ်, ကွၢ်တၢ်သူၣ်ပိၢ်သးဝးယဲန့ၣ်, ပှၤအ့ကၠိၣ်အ့န့ၣ်, ဟဲ, ပှၤတဲဖါထွံၣ်သူ, တဲအါတဲဆါန့ၣ်မ့ၢ်တၢ်ဂ့ၢ်တၢ်ကျိၤတဘၣ်ဆ့ဃါဒီးနၤဘၣ်, တဘၣ်ဆ့ဃါလဲၣ် ယဘၣ်မ့ၢ်ဒၣ်တဲအီၤဒိၣ်ဖုအခွါ, ဒီးသုအ့န့ၣ်ပသ့ထုးဒီးဒ့မုၣ်တဂၤအံၤဒီး သုကဒဲသ့ထုးအမဲာ်သၣ်, ဒီးအတၢ်ကမူၤတၢ်ကမၣ်အိၣ်မနုၤလီၤ, တၢ်ကမူၤတၢ်ကမၣ်တအိၣ်နီတမံၤဘၣ်, အဒ့ၣ်ထီၣ်ကမၣ်ယူၤလံဒီး, တလီၢ်ဝဲဒၣ် နီတဘျီဘျီ, အမိၢ်ပှၢ်တလီၢ်မ့ၢ်တန့ၢ်ဝဲဒီး အအ့ၣ်သ့ၣ်မတၤဒီးလီၢ်သု ပှၤဖါထွံၣ်သူန့ၣ် ကွၢ်ဝဲတၢ်ပိာ်မုၣ် တၢ်ပိာ်မုၣ်န့ၣ် ကွၢ်တၢ်ဖါထွံၣ်သူမဲာ်သၣ်န့ၣ် ဖျါလဲၤလံဖျါကၠီကၠီ, မဲာ်ထံလီၤဖျါမး ဘူးဘူးဆဲးလီၤသးကညီၤမးသးဖဲန့ၣ်, တဘျီန့ၣ် ဖါထွံၣ်သူန့ၣ် သးလီၤကစဲၤတုၤလၢခီၣ်နၢၤကိၢ်ထီၣ်န့ၣ်, ကဲကဲကဲ မ့ၢ်န့ၣ်ခွါဒိၣ်ဖုဧါ, ဒီးမ့ၢ်န့ၣ်ဒ့မုၣ်တဂၤဒီးအကမၣ်အိၣ်စံးအါလီၤ, ပှၤတဲအီၤကမၣ်အိၣ်ပှဲၤပှဲၤအံၤပှဲၤပှဲၤအံၤ, ပှၤဖါထွံၣ်သူဒုးထုးထီၣ်ကျိထုးထီၣ်က့ၤဟ့ၣ်လီၤန့ၢ်ဝဲတၢ်ပိာ်မုၣ်န့ၣ်ကမၣ်န့ၣ်, ဟ့ၣ်န့ၢ်တၢ်ပိာ်မုၣ်န့ၣ်ကမၣ်လီၤန့ၣ် အဝဲဆ့ၣ်နီၤကွၢ်ဒ့မုၣ် တဘၣ်လိၣ်သုဆံးသးဆံးရ့ကၠီတဲ ကၠီလီၢ်န့ၣ်ဒ့ၣ်ကမၣ်လၢာ်လံ တၢ်တဲအီၤ လၢခံဒီးမၤထီၣ်ဒ့ၣ်မၤထီၣ်ကမၣ်တဂ့ၤအီၤ, ကွၢ်ဒီးဘၣ်မုၢ်န့ၣ် သူၣ်ခုသးခုကွၢ်ဒီး ဆိကမိၣ်လၢသးပူၤဒုး တၢ်လၢဖါထွံၣ်သူတဂၤအံၤန့ၣ် ပှၤတဲလၢတကျၢၤဘၣ်ဆၣ်သနာ်က့ဒီး သူၣ်ဂ့ၤသးဝါလီၤမၢ်. တၢ်တဲအီၤကၠီ နၤဒ်ပပပပ နဒိၣ်ပိာ်ခွါဒီးဂ့ၤက့ၤ နသူၣ်ဂ့ၤနသးဝါက့ၤ နအိၣ်ဒီးတၢ်သူၣ်ကညီၤသးကညီၤဒီး နမၤစၢၤပှၤကညီလၢနခိၣ်နဃၢၤ, တၢ်အံၤအိၣ်ဒီးနမါဧၢ, နမါမ့ၢ်တအိၣ်ဘၣ်ဒီး ယကကဲန့ၢ်ဝဲနမါတထံၣ်န့ၣ် နတဲအီၤ. ပှၤဖါထွံၣ်သူန့ၣ် ကနၣ်တၢ်တၢ်ဃဲ ဃဲဃဲ အဝဲနံၤဒၣ်မုၢ်လံၤမုၢ်လံၤ, အနီၢ်ဘၣ်လၢအိၣ်တနံၤန့ၣ် အမါတဲအီၤလၢ ဒီးနမ့ၢ်အါပ့ၢ်စၢၤပှၤကညီန့ၣ် နကဲပှၤကညီဂ့ၤမး တဘၢၣ်ဘၢၣ်န့ၣ် အဟံၣ်န့ၣ်မ့ၢ်ကဲဘၣ်လီၤ နတပာ်လၢမါဖိသၣ်ဟဲက့ၤကွဲလၢဟံၣ်, အဝဲနီၢ်ဘၣ်က့ၤန့ၣ်ဃဲနၤ, တဘျီန့ၣ် အဝဲနံၤအီၤမုၢ်လံၤမုၢ်လံၤ ဒီးတၢ်တဲအီၤကၠီနံၤအီၤဘၣ်လီၤ. ဒီးတၢ်တဲအီၤဒ့မုၣ်, ခီဒီးနမ့ၢ်အဲၣ်ဒိးကဲန့ၢ်ကၠီမါဒီးသ့လီၤမၢ်, ဘၣ်မနုၤဃိလဲၣ်, မ့မ့ၢ်လၢသးမါဒီးတၢ်တဲပိၢ်တၢ်တဲအါတအိၣ်ဘၣ်, နမ့ၢ်အဲၣ်ဒိးကဲန့ၢ်သးမါဖိသၣ်န့ၣ်, ဟါ, တၢ်ပိာ်မုၣ်န့ၣ်မဲာ်သၣ်ချံကျိၣ်ဒီး, ဒီးနမါတတဲပိၢ်တဲတဲအါတၢ်အီၤ ယမ့ၢ်ကဲန့ၢ်နမါဖိသၣ်န့ၣ်, သးမါန့ၣ် နကွၢ်ကဲန့ၣ်တၢ်လီၤအ့ကၠိၣ်အ့ဒံနာ်က့သ့ၣ်ဂ့ၤန့ၣ် အတၢ်သူၣ်ဂ့ၤသးဝါဂ့ၤမး, အဃိန့ၣ် အတၢ်တဲသးလၢအိၣ်တနံၤန့ၣ် နမ့ၢ်လီၢ်ကီနမါဖိသၣ်န့ၣ် နဟဲက့ၤကွဲသ့, အတဲယၤယဲန့ၣ်ဒုး, အဝဲသးဂ့ၤဖးဒိၣ်ညါတဲဝဲ တၢ်ပိာ်မုၣ်အီၤန့ၣ်ဒုး ပှၤတကနၣ်ထံကနၣ်ရီယဘၣ်, မ့ၢ်န့ၣ်ကၠီ, မ့မ့ၢ်မ့ၢ်မ့ၢ်ဒုး ယက့ၤဘိၣ်တၢ်ဘိၣ်တၢ်စၢၤ ယကလဲၤအိၣ်ဒီးနၤနီၤ, လဲၤအိၣ်တခီ လဲၤအိၣ်တခီဒ့မုၣ် ဘၣ်နီတမံၤဘၣ် ဘၣ်ဆီနီတမံၤဒဝဲ, ပှၤတဘျီတၢ်ပိာ်မုၣ်အီၤန့ၣ် က့ၤဘိၣ်ထီၣ်ဝဲတၢ်ဘိၣ်တၢ်စၢၤ ဆူကူဆ့ကၤဝံၤလီၤဒုး, အဝဲဟဲက့ၤပျးဝဲဒၣ်ဖါထွံၣ်သူအခံလီၤန့ၣ် ဟဲက့ၤပျးခီခီန့ၣ် စံၣ်တံၢ်ပျးဖါထွံၣ်သူအစု ပျးဃဲ, ကဲဟဲက့ၤက့ၤဘိၣ်ကတုၤလၢအမါထံၣ်လၢအမါပူၤတၢ်ဒီးဖါထွံၣ်သူ, ဒီးနဟဲက့ၤကွဲဒီးလၢပှၤပိာ်မုၣ်ပိာ်မၢၤဒီးဖျီဟါ, တၢ်န့ၣ်, အမါဒီးအ့ကၠိၣ်ဒီးအံၤန့ၣ်, ဒီးပိာ်မုၣ်ပှၢ်တဂၤဒီး, နတဲမ့ၢ်ယၤအိၣ်တနံၤဒီး ဟဲက့ၤကွဲမါဖိသၣ်ဒီး ဒီးပဟဲက့ၤကွဲဝဲဒီးနမၢပှၤတမ့ၢ်အီၤတဝဲ ဝဲမါန့ၣ် မဲာ်ထံလီၤဒီးဟီၣ်ကိးပသူနၤ, နတၢ်တအံၤဒုး တဘျီန့ၣ် အမိၢ်န့ၣ်နၢ်ဟူလံ အမိၢ်န့ၣ်ဟဲထီၣ်ဒီး ပလဲၤပိာ်မုၣ်နီၤတဘၣ်ဒီးက့မတၤလဲၤမိၢ်ဒီး, ဘၣ်မနုၤလဲၣ်ဘၣ်မနုၤလီၤရံး တၢ်တဲအမိၢ် နကွၢ်နဖိခွါဖါထွံၣ်သူန့ၣ် တဘျီညါဒ်အဝဲဟဲက့ၤကွဲဒီးအမါဖိသၣ်, အအဲၣ်ဘၢယၤလံ တဘျီညါန့ၣ် တအဲၣ်တကွံယဘၣ် ဟဲက့ၤကွဲဒီးပှၤပိာ်မုၣ်န့ၣ် နကွၢ်တထံၣ်သၢ အမိၢ်န့ၣ်ကွၢ်တၢ်ကလံၤကျါ, ဒီးသးဖိခွါဒီးတကျၢၤမၤမုာ်တၢ်ကဲနီတဘျီဘျီမၢ်, မ့ၢ်ပှၤမၢအီၤလၢဂုၤဂၤအိၣ်တကၠိၣ်ကၠိၣ်အီၤဘၣ်ဒီးကဘၣ်အိၣ်နၤ မ့ၢ်တအိၣ်ဒီးအဝဲကမၤဝဲက့ၤဒ်လီၢ်တအိၣ်ယဘၣ်, ကဲဖါထွံၣ်သူန့ၣ် ဟဲက့ၤထီၣ်လၢဘျးဝဲမိၢ်ဒဲး, တၢ်ပိာ်မုၣ်န့ၣ် ဟဲက့ၤထီၣ်န့ၣ် ဖီၣ်ဃာ်ပၠးဖါထွံၣ်သူအစုန့ၣ်, ကဲတၢ်တဲဖါထွံၣ်သူ, နဒုးတၢ်ဂ့ၢ်တၢ်ကျိၤကဲထီၣ်သးလီၤမိၢ်ဒဲး ကဲတဲပၠးဒံး ဒီးဘၣ်မနုၤဃိနမ့ၢ်ဟဲက့ၤကွဲအါထီၣ်နမါလၢသီတဂၤလဲၣ်, ဒီးသ့ၣ်ညါအမိၢ် ဒီးသးမါဒီးအိၣ်တနံၤန့ၣ် အတၢ်တဲသးမူးမူးနီၢ်နီၢ်ဒီး တဲသးလၢတဲဝဲဒၣ်န့ၣ် ကဲဒၣ်ပှၤသူၣ်ဂ့ၤသးဝါဒီး နမ့ၢ်လၢကီနမါန့ၣ် ဟဲက့ၤကွဲအါထီၣ်တဂၤ, ခံမံၤတမံၤဒီး ဒ့မုၣ်ဒီးသးကွၢ်ဒီးသးသူၣ်ကညီၤသးကညီၤက့ၤ သးဟဲက့ၤကွဲလၢသးမါဖိသၣ်န့ၣ်တဝဲ, အပှၤ, တဘျီန့ၣ် အမါသးပှၢ်န့ၣ် တၢ်ကွၢ်ဃီၤလၢနၤ ထံန့ၣ် မိၢ်မိၢ်မိၢ်ထံန့ၣ်, နဖိခွါန့ၣ်, နဖိခွါန့ၣ် အတၢ်တအဲၣ်ယၤဘၣ် မ့ၢ်အဲၣ်န့ၣ် တမ့ၢ်ဟဲက့ၤကွဲပိာ်မုၣ်ပိာ်မၢၤယဲဘၣ် အမိၢ်တဲ, တၢ်တဲအဖိမုၣ်နီၤ, ဒီးဖိမုၣ်နီၤ, န့ၣ်နဝၤန့ၣ် အတၢ်အိၣ်သးန့ၣ် နသ့ၣ်ညါဒီး, အလိၤလၢနၤယလီၤ တၢ်မ့ၢ်တဲန့ၣ်တဲမ့ၢ်လီၤတံၢ်လီၤဆဲး လၢနဃိဘျီဒီး အဘၣ်ဟဲက့ၤကွဲဝဲအမါဖိသၣ်န့ၣ် မၤဘၣ်ဒၣ်န့ၣ်, ဒီးတၢ်ပသူၣ်ဒိၣ်သးဖျိးဒီးပတဲယန့ၣ်ကလီၤဒီး, တမ့ၢ်လၢပမၢဟဲက့ၤကွဲဝဲနီၢ်ကီၢ်ကီၢ်ဒီး, တမ့ၢ်ဟဲက့ၤကွဲနီၢ်ကီၢ်ကီၢ်သ့ၣ်မၤတဘၣ်ဘၣ်, တၢ်ပိာ်မုၣ်လၢဟဲက့ၤကွဲဝဲဒၣ်ဖါထွံၣ်သံတဂၤန့ၣ် အခံန့ၣ် ဖီၣ်ထီၣ်လီၤဒီးဆဲးလီၤသးတၢ်တဲအီၤကၠီ, အံၤဒုးမၤသ့မၤတဘၣ်ဘၣ်, တၢ်ပဟဲက့ၤလံဒီး, အမါသးပှၢ်ကွၢ် နဟဲက့ၤရ့တၢ်န့ၣ် ယဝၤနၤဝါ နဟးဂီၤန့ၢ်ပှၤဝၤတဂ့ၤ, တဘျီဝဲကွၢ်ထီၣ်ဝဲဒၣ်ပှၤမါသးပှၢ်မ့ၢ်သးန့ၣ်, ဒ်လဲၣ်ဂ့ၤဒ်လဲၣ်ဂ့ၤဒီး, သ့ဂ့ၤတသ့ဂ့ၤဒုး ပလီၤကမၣ်ဘၣ်လံဒီး, ဟါ, နလီၤကမၣ်ဘၣ်လံ, ဖါထွံၣ်သူလီၤကမၣ်ဘၣ်လံဧါ ဖါထွံၣ်သူတကျၢၤတနၢ်ပၢၢ်တၢ်လီၤကမၣ်န့ၣ် လီၤကမၣ်ကလီၤတယၤတဘၣ် ဆိကမိၣ်လၢ လဲၤမၤစၢၤဘၣ်ပှၤကညီန့ၣ် အကမၣ်က့န့ၣ်ဧါဒီး, လီၤကမၣ်ဘၣ်လံ ဝံသးစူၤတဝဲ, ပှၤတမါန့ၣ်ဒၣ်လၢကီၢ်ထံညါဖး, ပှၤမါဆိကမိၣ်သးဝဲ မ့ၢ်လဲၤလီၤကမၣ်ဒီးစယံၤလဲၣ်နၤတၢ်အံၤ, ဖါထွံၣ်သူ တဘျီဒီးအမိၢ်ဒ်မၤတဘၣ်လၢၤဘၣ်, ကဲကဲတၢ်တဲအီၤဖိမုၣ်နီၤ, မၤတသ့မၤတဘၣ်ဘျီ မ့ၢ်လီၤကမူၤမ့ၢ်လီၤကမၣ်ဘၣ်ဒ်န့ၣ်, ဟံၣ်ဖးဒိၣ်ဒီဖျၢၣ်ညါဒီးခါဒုးအိၣ်တဘျုးဖျၢၣ်ညါ, ကဲ မ့မ့ၢ်လၢနမါသးပှၢ်န့ၣ် နဘၣ်မံဖဲနခါဖဲန့ၣ်, မ့မ့ၢ်လၢမါဖိသၣ်လၢတဂၤန့ၣ် ဖိမုၣ်နီၤ န့ၣ်နခါလၢတဖျၢၣ်နၤဟါ, ဖါထွံၣ်သူ န့ၣ် နမါဒ်ခံဂၤလံတဘျီညါ တမ့ၢ်နမါအိၣ်တဂၤဘၣ် နမါအိၣ်ခံဂၤနီၤ, နကဟ့ၣ်လီၤ မုၢ်နံၤမုၢ်သီယလီၤဟါ, နမူနဒါန့ၣ် နကမၤက့ၤယလဲၣ် တဘျီဒီးအမိၢ်တဲအီၤန့ၣ်, အမိၢ်တဲလၢအဝဲကွၢ်တၢ်မိၢ်န့ၣ် တသ့ၣ်ညါမၤဘၣ်အမိၢ်ဝဲ, မၤခံဂၤခါခံဖျၢၣ်လီၤဒီး ဘၣ်မံခဲလၢာ်တဂၤဂၤလီၤ. အမိၢ်တဲအီၤန့ၣ် မ့ၢ်တကျၢၤန့ၣ် မိၢ်ကတဲပျးနၤ, အအံၤန့ၣ် မါဒ်ခံဂၤ မုၢ်နံၤမုၢ်သီန့ၣ် အိၣ်ဝဲမုၢ်တနံၤတုၤမုၢ်ဘှံးန့ၣ် အိၣ်ဝဲ 7 သီနီၤ, တနွံန့ၣ်အိၣ်ဝဲဒၣ် 7 သီ, နီၤလီၤတဂၤ 3 သီ 3 သီတၢ်တဲအီၤ. တဘျီန့ၣ် အမါလၢအဖိသၣ်န့ၣ် တၢ်တဲအီၤမိၢ်, တၢ်န့ၣ်နနီၤလီၤတဂၤ 3 သီ 3 သီ လၢအိၣ်လၢနတနံၤမး အကဲမတၤတဂၤအတၢ်လီၤ. အမါသးပှၢ်ကွၢ်ထီၣ် အကဲမၤတံၢ်မၤတၢ်လိၣ်ကးတဂ့ၤ, ယဲယကဲဒၣ်ပှၤမါသးပှၢ်ကလိၤလိၣ်နီၢ်နီၢ်ဒံး, အဃိန့ၣ် ယကဘၣ်ဟံးဝဲလွံၢ်သီတသီန့ၣ်, ယကဘၣ်လွံၢ်သီ နၤန့ၣ်သၢသီတဝဲ, မ့ၢ်ဘၣ်တၢ်တဲအီၤသိၣ်မုၣ်, နတၢ်န့ၣ်ဒီးတဂၤသၢသီလီၤဒီး လၢဝဲတသီန့ၣ် နကဲဒၣ်လၢတၢ်နီလံဒီး နအီၣ်ဘၣ်အါလံ, အဃိန့ၣ် နီၢ်ကီၢ်ကီၢ်န့ၣ် နကဘၣ်ဟ့ၣ်လီၤက့ၤလၢနဒ့မုၣ်, ဝါ, အ့ကၠိအ့န့ၣ်က့န့ၣ် ငဲငါလီၤသးလံ, ဝါ, ဖါထွ့ၣ်သူဒုး တၢ်ကိၢ်တၢ်ဂီၤအိၣ်လီၤ နံၤနါမိၢ်လံၤမိၢ်လံၤ ကဲမ့ၢ်ဝဲလၢကွဲဒီးန့ၣ်, အမိၢ်တဲအီၤဖါထွ့ၣ်သူ, တၢ်န့ၣ်တၢ်လီၤနံၤဘၣ်န့ၣ် အမိၢ်တဲ, နဃုအါထီၣ်တၢ်ဖံးတၢ်မၤန့ၣ် ကဲကဲကဲဖိမုၣ်နီၤ, တမံၤမံၤတမံၤမံၤန့ၣ် က့ၤဆိဘၣ်လၢတဂၤကစၢ်လီၢ်တဂၤကစၢ်ကျဲန့ၣ်မိၢ်တဲ, တဘျီန့ၣ် အမါခံဂၤန့ၣ်မၤတဘၣ်လၢက့ၤဝဲလၢတဂၤကစၢ်လီၢ်တဂၤကစၢ်ကျဲန့ၣ်, ဖါထွ့ၣ်သူန့ၣ် အမိၢ်ကွၢ်အီၤ ဖါထွ့ၣ်သူ, နဃုထီၣ်နဃၣ်ယန့ၣ်လံအမိၢ်တဲ, နမါတဂၤန့ၣ် ဘၣ်လံတၢ်နမၤအါထီၣ်တဂၤဖဲလဲၣ် သ့ၣ်ညါအါထီၣ်တၢ်မၢပှၤ အမၢ ပဃုအါထီၣ်ဒီး ပဆိကမိၣ်သးလၢလီၤကီပယီၤဝဲက့ၤ လိၣ်ဘၣ်ဝဲက့ၤဒီး ပဃုအါထီၣ်န့ၢ်အတကိးတဂၤ, အမိၢ်ကွၢ်တၢ်ထွံၣ်သံ, မ့ၢ်မၤသ့မၤဘၣ်လၢၤဘၣ် နမၤအါထီၣ်တဂၤဒီး နတၢ်ဖံးတၢ်မၤဒီး နကဘၣ်မၤလၢပှဲၤတၢ်ယံၤလီၤ. ဝဲတဘျီန့ၣ် ဖါထွံၣ်သူန့ၣ် အိၣ်ဒီးနမါခံဂၤန့ၣ်န့ၣ် မါသးပှၢ်တၢ်န့ၣ် ဒိၣ်ပိာ်မုၣ်ဂ့ၤမး, ကွၢ်ထီၣ်လၢမါဖိသၣ်န့ၣ် ဒိၣ်ပိာ်မုၣ်ဒီးလီၤအဲၣ်မးနၤဧၢ, ဝဲမံဝဲလၢအမါဖိသၣ်န့ၣ်သၢနၤ, ဒီးက့ၤဒီးလၢအမါသးပှၢ်န့ၣ်သၢနၤ, လၢဝဲတနံၤန့ၣ် ပှၤကစၢ်ဘၣ်အိၣ်ဘှံးအိၣ်သီဃ့ဖၢခံစၢယံလီၤ လၢကျိၤလၢကျါန့ၣ်, မၤတၢ်မၤတနွံဃုသီညါဒီး လၢဝဲနသီဒ်ကဘၣ်အိၣ်ဘှံးဘၣ်ယံၤနၤဧၢ, ဝဲမၤဝဲယံာ်ထီၣ် ယံာ်ထီၣ်ယံာ်ထီၣ် အမါဟံၣ်န့ၣ် တၢ်တတဲာ်လီၤသးဘၣ်နၤဧၢ, ပှၤအ့ၣ်လိာ်သးဆီက့ၣ်လိာ်သးမးမး, တမ့မ့ၢ်ဘၣ်ဃးလၢ အမါဖိသၣ်တဂၤန့ၣ် တၢ်ခိၣ်နူာ်လဲၢ်တၢ်မး, ဘၣ်မနုၤဃိလဲၣ် အဝဲသ့ၣ်ညါလၢဖါထွံၣ်သူန့ၣ် အတၢ်သးလီၤညီ, အဝဲထုးမၤယၤသးဆဲးလီၤအဲၣ်ပၠးသးန့ၣ် တဘျီဒုးဘၣ်ဘျီခီန့ၣ် အိၣ်လၢဟံၣ်ပူၤန့ၣ် တၢ်ကၢၣ်တၢ်ကျိတအဲၣ်ဒိးဖံးတအဲၣ်ဒိးမၤဘၣ်, မ့ၢ်တဲဝဲလၢအခိၣ်သၣ်ဃံဆါ မ့ၢ်အအိၣ်တဆူၣ်ဘၣ် ဒ်အံၤဒ်နုၤဒ်ဘၣ် မ့မ့ၢ်လၢအမါသးပှၢ်န့ၣ် ဘၣ်ဖံးဘၣ်မၤတၢ်ဖဲဟံၣ်တဖျၢၣ်န့ၣ်အပူၤန့ၣ်တဂၤန့ၣ်, ပှၤမၤပၠးယီၤခီခီဒီးပဒိပဒ့ၣ်ပၠးတၢ်ခီခီနၤဧၢ, ဘၣ်ဆၣ်သနာ်က့ မ့မ့ၢ်လၢအမုၢ်မံၤပှၢ်န့ၣ် ကွၢ်ဃီၤဃဲဃဲမၤစၢၤတဘၣ်လၢယဲၢ်ဘၣ်နၤ ဖိခွါတၢ်ဖံးတၢ်မၤတခိၣ်အံၤ, နတဲက့နီၤန့ၣ် အဒဲမုၣ်အိၣ်ခံဂၤန့ၣ် မၤသးလၢဒဲမုၣ်လၢအကၢၣ်တဂၤန့ၣ် အဖိသၣ်တဂၤန့ၣ်ဟီဒ်န့ၣ် ပကတဲမး မ့ၢ်တဲလၢကၢၣ်နီၣ်သ့ မၤစၢၤယဲၢ် စံထံးခီၣ်ထံးတစဲးဖိတမှဲးဖိ တၢ်မ့ၢ်မၤစၢၤတၢ်တအါဒ်သိး အမါသးပှၢ်ဘၣ် မါဖိသၣ်ဂၤန့ၣ်, ဝဲန့ၣ် အိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ်ဘၣ်တနံၤန့ၣ် အမါသးပှၢ်န့ၣ် ကွၢ်တမုာ်နၤ မါဖိသၣ် ဝဲကၢၣ်သံယုၢ်ယုၢ်အိၣ်လၢဟံၣ်ပူၤဃီပူၤတဖံးတမၤဘၣ်, တဘျီဃီမ့ၢ်အီၣ်မ့ၤအီထံန့ၣ် အမါဖိသၣ်ခွးပူၤန့ၣ် ဝဲလူလီၤဒီးအံသၣ်န့ၣ် မၤဝဲမူမူနီၢ်နီၢ် ပှၢ်မါဖိသၣ်န့ၣ် အီၣ်ထူပှဲၤတမှံအီၤတၢ်န့ၣ်နၤ, ပှၢ်ကူၣ်လိာ်သးနၤ နၤကူၣ်ဘျီဘျီ ယၤကူၣ်ဘျီဘျီနၤဧၢ, ပှၢ်လၢခံဘျီန့ၣ် အမါသးပှၢ်န့ၣ် လဲၤဟံးန့ၢ်ဒၣ်လၢပှၢ်ပူၤန့ၣ် လဲၤဟံးန့ၢ်ပျီယုၢ်သၣ်အကမူၣ်န့ၣ်, ဟဲက့ၤဘှဲၣ်လၢအဆ့ကူဆ့ကၤကျါန့ၣ်, တၢ်တဟါန့ၣ်တၢ်တဲဝဲဒၣ်, ဘၣ်လၢအီလုၢ်ထံလုၢ်နိဝံၤဒီး သီၣ်ထီၣ်ဒီးဆ့ကၤထံန့ၣ် လိာ်သးယီၢ်သးဂဲၤပျုၢ်ပၢ်ကဝ့ၤတဂၤန့ၣ် ကိးပသူကိးပတီၤ ပှၢ်မ့ၢ်ပှၢ်ဒ်ကနၣ်က့ၣ်နူၤက့ၣ်နၣ်နၢ်ကုကိၢ်ဘီလဲၤကၠီနၤ, ဖဲလဲၣ်တၢ်တဲအီၤဖိမုၣ်နီၤ, အ့ဒီးနကိးပသူနကိးပတီၤမးတဘၢဘၢန့ၣ် တဘၣ်ဒီးယမတၤဒ်လဲၣ်တဲဝဲ ပှၤသ့ၣ်ညါဘၣ်မိၢ်ထွဲလိာ်သးယီၢ်သးတၢ်လံ, နတၢ်အံၤဘၣ်ဒီးပျီယုၢ်သၣ်ဟါ, ဒီးပျီယုၢ်သၣ်ဒီးလဲၤအိၣ်လၢနဆ့ကူဆ့ကၤသ့ဝဲလဲၣ်မိၢ်ဒီး, လဲၤအိၣ်တသ့ဝဲန့ၣ်မ့ၢ်မိၢ်, တၢ်လၢပျီယုၢ်သၣ်ဒီးအိၣ်လၢပှၢ်ပူၤလီၤဒီး ပှၤမ့ၢ်တဟဲဘှဲၣ်လီၤ ပှၤမ့ၢ်တဟဲမၤဆဲးအဲၣ်ဝဲက့နီတဂၤဝဲဒီး ဟဲကဲထီၣ်သးသ့ဝဲလီၤ. ဒီးအမိၢ်တဲဒီးတၢ်ပအိၣ်ဒၣ်ဟံၣ်ပူၤတဖျၢၣ်အံၤဒီး ပအိၣ်ဒၣ်လွံၢ်ဂၤဒီး မတဂၤဒီးလဲၣ်ဒၣ်န့ၣ် ဝဲမ့ၢ်ဘၣ်ဃးလၢအမါဖိသၣ်န့ၣ်အီၣ်ဘၣ်လံ ကဘၣ်မ့ၢ်ဒၣ်အသိၣ်မုၣ်တဂၤန့ၣ်လီၤနၤ, ပှၤဂုၤပှၤဂၤဒ်တမ့ၢ်ဘၣ် အဝၤန့ၣ်တမၤဝဲတကဲန့ၣ်ဘၣ်. ဝဲမ့မ့ၢ်ဖါထွံၣ်သုဒ်လီၤဘှံးမးယံလီၤ, ဘျဲမံလၢန့ၣ်တနၤနၤနၤ ဟဲက့ၤလၢတပဲပဲ လၢန့ၣ်ပဲပဲပဲနၤဧၢ, ပှၤလၢကျိၤလၢကျါပှၤဂုၤယဲနၤဧၢနၤ, တဘျီန့ၣ်တၢ်တဲဝဲဒၣ်ဘၣ်တနၤန့ၣ် ဘၣ်လၢမုၢ်ဟါလီၤတုၤနၤဧၢ, အမါသးပှၢ်န့ၣ် ဝဲကူထီၣ်ဝဲနံၣ်လၢဟုလၤပူၤန့ၣ် လဲၤလီၤလုၢ်ထံအဖဲထံကျိနံၤထံးန့ၣ်, လဲၤလီၤလုၢ်ထံဖဲထံကျိနံၤထံး တၢ်တနၤန့ၣ် တၢ်တဲဝဲဒၣ်ဖဲန့ၣ် လါကပီၤလၢနၤ ခဲခဲကပီၤပီၤ, ခဲခဲကပီၤပီၤနၤဧၢ, အဝဲလုၢ်လီၤထံတဘျုးအခံဘျီန့ၣ် ထွံၣ်မီၤထီၣ်တၢ်လံနၤဧၢ, ထွံၣ်မီၤတၢ်န့ၣ် ထွံၣ်အူယူၤပၠးနၤဧၢ, တဘျီန့ၣ် အဝဲပျံၤထီၣ်ယဲနၤ, ပှၤဒ်အတဲပြဲၢ်န့ၣ် အဝဲပျံၤဝဲယံ, ပှၤတဘျီန့ၣ် ကအီလုၢ်ကရီထံလီၤနၤဧၢ, တဘျီန့ၣ် တၢ်တမံၤဘၣ်ဃးလၢအမါဖိသၣ်ဒီးကွၢ် မ့ၢ်လၢတၢ်မုၣ်အဝဲ ယသိၣ်မုၣ်ဒီးကူၣ်ယၤလ့လိၤဒ် ယကဘၣ်ကူၣ်ကယၤတဘျီ, ယကဘၣ်မၤဒီးတဲပြဲၢ်လီၤဒ်, တဘျီန့ၣ် တၢ်တဲဖဲတဘိတဲယံၤထံကျိကၢၢ်နံၤန့ၣ် အိၣ်ဒီးဒီးမီၤကျီၢ်ခံန့ၣ်တခိၣ်ယံၤ, ဖါပျဲၢ်လဲၤကံၣ်တီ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  နလဲၤထီၣ်လၢမီၤကျီၢ်ခံန့ၣ်, လၢန့ၣ်အီလုၢ်ထံညါပြူးပြး ပြူးပြးဘၣ်လၢထိၣ်လီၤလိၤထိၣ်လီၤယီၤတၢ်, ဝဲတဘျီန့ၣ် နမ့ၢ်ဘၣ်ဃးလၢပှၤမါဖိသၣ်တၢ်န့ၣ် တၢ်ရူးညါဘၣ်ဃးလၢ တၢ်တဲဒၣ်မီၤကျီၢ်ခိၣ်န့ၣ် ကြီကြီ ကြီကြီ ဖိပြးဖိပြး, ဝ့ၢ် တဘျီန့ၣ် အဝဲဖုးမးဆၢပူၤနၤ ကဂဲၤဆၢထၢၣ်န့ၣ် အ့နံၣ်လီၤလီၤညါပြူး လၢနံၣ်လီၤန့ၣ် ဖါပျဲၢ်ကူဒီးန့ၣ် ဟဲက့ၤထီၣ်စံၣ်လံ ဟဲက့ၤထီၣ်စံၣ်န့ၣ် ကိးပသူကိးပတီၤဒီးဟီၣ်တယၢၤနၤဧၢ, အီ တမ့ၢ်ဘၣ်ဃးလၢအမါဖိသၣ်နံၤမိၢ်လဲၣ်မိၢ်လဲၣ်, နကူၣ်ယၤယၤန့ၣ်, နကူၣ်ယၤဘျီအါဒီး ဘၣ်ဂ့ၤလၢနကလဲၤသၢ ပှၤ အဝဲတဲန့ၣ် အဝဲဆ့ၣ်နီၤတၢ်န့ၣ် ဘၣ်ဒီးဒီးလၢ အဝဲဒၣ်မိၢ်ကျီၢ်လၢအဒ့လၢအဃ့လၢ ပှၤကျီပာ်ဝဲတဒ့နၤ, တကၠိဖိန့ၣ် လီၤတဲာ်ညါပြၢ်ပူၤ, အိၣ်အိၣ် ပှၤလီၤဆါယီၢ်ဆါ, လီၤတဲာ်ပီတုၤဒီး တကၠိဖိန့ၣ် လီၤတဲာ်ဒီးလၢတၢ်သုတဒၢဒီး ပှၤ ကစၢ်ဒုးကိးပသူဒီးကိးပသူတဘူၣ်, ပှၤဒီးတၢ်သုန့ၣ် လၢလီၤဃံၤန့ၣ်ဒီး ပကတဲမၤဟီၣ်ခိၣ်ကမူၣ်ဟီၣ်ခိၣ်ကဒ့နလိၤဘၣ်ဝဲဘၣ်သ့ ပှၤတပျုာ်ကၠီက့ၤအဝံၤလီၤဒီး က့ၤလီၤပဟံၣ်ဖီလာ်န့ၣ် က့ၤကူဒီးန့ၣ်လဲၣ် ကစၢ်လဲၤလုၢ်က့ၤထံလဲၤလုၢ်က့ၤနိန့ၣ်, လဲၤလုၢ်က့ၤထံလဲၤလုၢ်က့ၤနိဝံၤလီၤဒီး တၢ်တဲဝဲဒၣ် တဘျီန့ၣ် အဝဲဟဲက့ၤထီၣ်ဒီးလၢဟံၣ်န့ၣ် ဟဲက့ၤထီၣ်တုၤလၢအခါပူၤလီၤဒီး တထံၣ်အဝၤဒီး ခဲန့ၣ်ဘၣ် 9 နၣ်ရံၣ်ဘျဲၣ်လံ. အ့ဒီးတၢ်တနၤညါအံၤ ဘၣ်ကလၢသးကလဲၤဒီး သးဝၤလဲၤမံလၢအမါဖိ အမါသးပှၢ်အိၣ်ဒီးလံဒီး အဝဲလဲၤလၢအမါခါမဲာ်ညါန့ၣ် တၢ်တဲအီၤဖျဲၣ် သိၣ်မုၣ်, သးဝၤဟဲမံလံဧါ, ဝၤဟဲမံဝဲယၤတဲဝဲဒၣ်. အ့ဒီး ယဝၤဟဲမံလံသ့ဝဲလဲၣ်, တၢ်တနၤညါဘၣ်ယကလဲၤဒီး နဲနကလဲၤန့ၣ် 3 နၣ်ဝံၤလံဒီး တၢ်တနၤညါဘၣ်လံယကလဲၤတဲဝဲ. မ့ၢ်နကလဲၤသ့ၣ်ညါဘၣ်တဲဝဲ တ့ပြဲၢ်လီၤယၤကဲအံၤ ယမံတဘူၣ်ဘၣ်, ယမၢဝဲဒၣ် ယဝၤဟဲမံဒီးယၤတဲဝဲ. ဝၤဟဲမံနၤနၤသ့ဝဲလဲၣ်, တဲပြဲၢ်လီၤနၤဒီး တဘၣ်ဆဲးဃါလၢပဝၤဒီး အံၤဒီးတဂၤ 3 နၣ် 3 နၣ်လီၤ နမၤယဲန့ၣ် ပစိဝဲယၤတဲဝဲ. စိစိစးစးသ့ၣ်ညါဘၣ်တဲဝဲ. တၢ်တဲပြဲၢ်လီၤဝဲဒီး ပပျံၤယဲပမံတဂၤပမံဘူးဧါ. ပှၤ ခဲန့ၣ် မ့မ့ၢ်လၢဖါထွံၣ်သူဒီး အမါအ့ၣ်လိာ်သးဂ့ၤ တဲလိာ်သးဂ့ၤ ဖါထွံၣ်သူတကိးတဂီၤ မ့ၢ်ဘၣ်သးအ့ၣ်အ့ၣ် မ့ၢ်ဘၣ်သးယၤယၤ ဖါထွံၣ်သူန့ၣ် ဖါပျၢ်မံကသးသီကြီကြီကြီနၤဧၢ. ပှၤ တၢ်ပိာ်မုၣ်ယါန့ၣ် ဒီးအ့ၣ်ကၠိၣ်အ့ၣ်နံၣ်က့ၣ်နံၣ် နံၣ်နူနံၣ်နူနံၣ်နူ ဖါထွံၣ်သူမံနီၢ်သးလီၤ. ပှၤမ့ၢ်ပှၤမိၢ်န့ၣ်မံတန့ၢ်နၤ ပှၤမိၢ်န့ၣ်ဟဲဘျိဃီၤကီးရ့ၣ်ကီးရ့ၣ်ကီးလၢ ဖဲလဲၣ်တၢ်တဲအီၤ ဖိမုၣ်နီၤ သုအ့ၣ်လိာ်သးမုၣ်န့ၣ် တၢ်ခဲတၢ်အံၤ နၢ်ကုလီၤလံဒီးကမံလီၤဒီး သုအ့ၣ်လိာ်မၤသးညါ လဲၤလိာ်တလီၤဆီဒီးထွံၣ်ဒီးသၣ်မံညီၤ, သုမ့ၢ်တတဲာ်သးဘၢဘၢန့ၣ် ကဲ လဲၤလီၤအ့ၣ်သးလၢကီၢ်လါဒ့န့ၣ် သုဘၣ်သးထိ သုဘၣ်သးကၠိ သုဘၣ်သးဒဲ လဲၤလၢကီၢ်လါဒ့န့ၣ် မၤတံာ်တာ်ပှၤမံပှၤဂဲၤရံၤ ပှၤဘၣ်သးမံရၤမး. ပှၤတဲအံၤဘျီဒီး အဒဲမုၣ်ခဲန့ၣ် အိၣ်ညါဘှ့ၣ်ပြး, အဒဲမုၣ်ဒီးတတဲအါတဲစှၤလၢၤဘၣ်နၤ. အဒဲမုၣ်ဒီးတဲအါတဲစှၤလၢၤဘၣ်, က့ၤမံလၢခါတဂၤန့ၣ် က့ၤမံလၢခါတဂၤဒီး သူၣ်တမုာ်သးတမုာ်ဘၣ်နၤ. တၢ်တနၤအံၤဒီး ဘၣ်ဝဲဒၣ်လၢယဝၤကဘၣ်ဟဲမံဒီးယၤဒီး တဘျီန့ၣ် တၢ်တဲမၤက့ၤတဘၣ်. တဘျီန့ၣ် အိၣ်အိၣ်ပၢတုၤလၢမုၢ်ဝါထီၣ်လီၤဒီး ဖါထွံၣ်သူဒ်သိးတၢ်ဖံးတၢ်မၤအိၣ်အသိးန့ၣ် မၤဘိၣ်နၢ်မ့ၢ်ဘိၣ်ထံဘိၣ်န့ၣ် လဲၤဒီးလၢဃုာ် လဲၤဒီးလၢသံၣ် လဲၤကွၢ်ကျီၢ် လဲၤကွၢ်ပနၢ်န့ၣ် တၢ်ဖံးတၢ်မၤလၢအဂၤဒီး ကစၢ်မၤတသ့မးဘၣ်ဒီးတဲအဖိစါန့ၣ် ဝါနၤ. တဘျီန့ၣ် ဖါထွံၣ်သူန့ၣ် ဝဲအိၣ်ဃုာ်ဒၣ်ဒီးအမါခံဂၤန့ၣ် တၢ်တဲဝဲဒၣ် အဝဲစံၣ်ဝဲလၢန့ၣ်ခါတဖျၢၣ်ဖျၢၣ်ဘျီဘျီ, ဟဲက့ၤစံၣ်ဒီးလၢခါလၢအံၤတဖျၢၣ်ဘျီဘျီနၤဧၢ. အိၣ်န့ၣ် တၢ်တဲဝဲဒၣ်ပီၢ်ဃိ အတၢ်ထီၣ်ဘးဒီးဖဲန့ၣ် 5 နံၣ်, ထီၣ်ဘးကဒီး 5 နံၣ်န့ၣ် ဒီးအမါခံဂၤန့ၣ် တဒၢနီတဂၤယဲၢ်ဘၣ်, ဘၣ်ဒီးဒၢတချုးယဲၢ်ဘၣ်. လၢဖါထွံၣ်သူန့ၣ် ကတ့ဖိသၣ်န့ၣ် ဘၣ်ဒီးလၢဂၤန့ၣ် ဟဲယိၤဟါ, မ့ၢ်လၢဖါထွံၣ်သူကလဲၤဒၣ်လဲာ်န့ၣ် ကခးထီၣ်သီခွဲးဒီး လၢရၤဟဲယိၤဒီးဟါ အတၢ်န့ၣ်ဘၣ်ဒီးကလဲၤယဲၢ်န့ၣ်နၤဧၢ. ဝါ ဘၣ်တနံၤန့ၣ် ဖါထွံၣ်သူဒီးမိၢ်ဒီး အကစၢ်န့ၣ် ဆ့ၣ်နီၤတဲသကိးဒီးလံနၤ, ဖါထွံၣ်သူဒုးကျၢၤဘၣ် ဖိအိၣ်ဝဲတအိၣ်အံၤ ဘၣ်ကိၢ်ဘၣ်ဂီၤအိၣ်လိာ်. ဘျီန့ၣ်အမိၢ်န့ၣ် ကွၢ်ဃီၤတၢ်လဲၣ် တၢ်တဲအီၤ ဖါထွံၣ်သူ နကမၤယဲၢ်လဲၣ် မိၢ်တဲ တမၤဒီးမနုၤလဲၣ် တဲဝဲဒၣ် ပတၢ်ဖံးတၢ်မၤအိၣ် ပကွၢ်ကျီၢ်ကွၢ်ပနၢ်ဒီး ပဘၣ်ကွၢ်ကျီၢ်ကွၢ်ပနၢ်ဝဲန့ၣ်. ကွၢ်ကျီၢ်ကွၢ်ပနၢ်န့ၣ်မ့ၢ် မိၢ်တဲ, ဒီးနထီၣ်ပှၢ်ဒီးနမါခံဂၤဒၣ် နမါခံဂၤညါ, ဒီးနတၢ်အံၤဒီး အ့ၣ်လိာ်သးမးမးလီၤဒီး နမၤက့ၤကဲလဲၣ်, ကကုဒီးတၢ်ထံတၢ်တီကစၢ် သကၢ်မ့ၢ်မုာ် သကၢ်မ့ၢ်ခွါဟဲလီၤကတၢၢ်ဒီဘူၣ်ဝဲလီၤတဲဝဲ. ဒီးသကၢ်မ့ၢ်မုာ် သကၢ်မ့ၢ်ခွါဟဲလီၤကတၢၢ်ဒီး အဘၣ်ဆဲးဃါလၢပှၤယဲၢ်လဲၣ် မိၢ်တဲဝဲ, သကၢ်မ့ၢ်မုာ် သကၢ်မ့ၢ်ခွါဒီး အိၣ်လၢအလီၢ်အကျဲန့ၣ် ဖါထွံၣ်သူ, ယမ့ၢ်တဲနၤန့ၣ်မ့ၢ် နနၢ်ပူၤနအီၣ်ပီၢ်တၢ်လဲၣ် မိၢ်တဲ. ယအဲၣ်ဒိးတဲနၤခီပညီန့ၣ် နထီၣ်ပှၢ်ဒီးနမါအံၤတၢ်ခံဂၤန့ၣ် 5 နံၣ်လံဒီး နဖိတအိၣ်နီတဂၤန့ၣ် နတလီၤကီနဖိဧါဟါ. မိၢ်နာ်က့သ့ၣ်သူၣ်က့သးပှၢ်လံ ကသံခဲဂီၤခဲမုၢ်ဆါ ခဲမုၢ်ဟိခဲမုၢ်နၤ တယာ်တဘၣ်လၢၤဘၣ်. အဃိန့ၣ် တချုးသံဘၣ်ဒီး ပအဲၣ်ဒိးထံၣ်ပလံၤမဲာ်သၣ်ယဲဒၣ်တဲအီၤ. ဒီးမ့ၢ်န့ၣ်မိၢ်, ပှၤဖိဒုးလီၤကီနၤ, လီၤကီလၢပိာ်ခွါတဂၤ ဒီးလီၤကီပိာ်ခွါပိာ်မုၣ်အံၤ ဘၣ်နီတမံၤမ့ၢ်ဟဲတဂၤန့ၣ်ဘၣ်လီၤ ဒီးနမၤတၢ်ပိၢ်စၢ်ယဲလီၤ. နဒၣ်အံၤ, ဒီးနထီၣ်ပှၢ်ဖးယံာ်လံဒီး နမါဒၢတန့ၢ်မ့ၢ်လိၣ်လၢနၤဟါ, လိၣ်လၢယၤဘၣ်တဲဝဲ လိၣ်လၢယမါ, လိၣ်လၢနမါယဲလီၤ. လဲၤသ့ၣ်ညါယၤလိၣ်နမါ, သ့ၣ်ညါဝဲတဲဝဲဒၣ်, ဟဲက့ၤမံလဲၣ်ဒီး ကတၢ်သီၣ်ကကြူကကဲ တကၠီၤမုၢ်ဒုဒီး ဟဲက့ၤတွံၢ်ဒီးလၢန့ၣ်တဂၤလံ အါအစ့ပျဲၤကၠီၣ်ဒီးမိၢ်, တၢ်ဟါန့ၣ် အဝဲတဲ မိၢ်တဲပှဲၤန့ၣ်မးလံ ပှဲၤန့ၣ်မးလံ နတဲယတကုာ်ယအီၣ်ဘၣ်လီၤ နကတဲညီလၢကဆိးလၢကတဲညီခဲလၢာ်, ကဲ, မ့ၢ်န့ၣ်ဘၣ်ဃုကျဲဘိဘိနၤမိၢ်တဲ, ဘၣ်ဃုကျဲကဲလၢဘိဘိလီၤ. ကဲအံၤဒုးဘၣ်ဒီးအမိၢ်ဆိကမိၣ်တၢ်ဃဲ, ဃဲ, ဃဲ, ဘၣ်ဒုးဘၣ်ဒီးနဘၣ်ဃုအါတၢ်နမါသီတဂၤ, ဟါ, မၤကြီကမီၣ်ယဲန့ၣ်ရဲၣ်မိၢ်, ဃုအါလိာ်သးတဂၤပ့ၣ်လၢၤပၠးလဲၣ်နၤ, ကနဲခံဂၤမ့ၢ်နၢ်ကုကိၢ်ဘီလံဒီး မၤအါထီၣ်ကဒီးတဂၤဒ် နကဘၣ်မၤအါထီၣ်တဂၤမိၢ်တဲ, မ့တမ့ၢ်ဘၣ်ဒီး တမ့ၢ်မၤအါထီၣ်တဂၤဘၣ်န့ၣ်, လ့ၣ်ခံဂၤဒ်အ့ၣ်လိာ်သးလ့ၣ်လိာ်, မၤအါထီၣ်နာ်က့သ့ၣ်ဂ့ၤန့ၣ်, တအဲၣ်ဘၣ်သ့ၣ်နံၤလီၤ, မၤဒ်သိးလ့ၣ်ခံဂၤန့ၣ် သူၣ်တမုာ်သးတမုာ်သ့ၣ်ကအိၣ်ဃူလိာ်သးမီၢ်ယဲန့ၣ်, အဃိန့ၣ် ဒ်လဲၣ်ဂ့ၤဒ်လဲၣ်ဒီး ခဲမုၢ်ဆ့ၣ်လဲၤလီၤစးကွၢ်တၢ်လၢ မနုၤစ့တမံၤဂ့ၤတမံၤဂ့ၤ, မ့ၢ်ထံမုၣ်နီၤဂ့ၤသ့ၣ်မတၤဒီး နဖျဲကဒံဖျဲကဒါ ဒ်အံၤဒ်ဘၣ်သ့ၣ်တၢ်တဲအမိၢ်တဲ, တၢ်ဘၣ်သ့ၣ်လိနဲၣ်လိနၤလဲၤလိဒီးကဲထီၣ်လဲၣ်, ယံာ်လၢပကဘၣ်သ့ၣ်လိနၤလၢလီၢ်မံခိၣ်ယါ, နဝဲ နကဲပိာ်ခွါဒီးသူအီၤခိၣ်နူာ်ယဲဒီး, တမ့ၢ်ဖိဒံဖိသၣ်လၢၤဒီး မ့ၢ်နီၢ်ဆံးခါ 7 နံၣ် 8 နံၣ်န့ၣ် ပကတဲဒ်ဒီး, အအံၤဒီးတၢ်, နသးနံၣ်အိၣ်အနံၣ် 30 လံဒီး, နတကျၢၤဒံးမိၢ်တဲ, တၢ်တဲဖါထွံၣ်သံန့ၣ် တၢ်တဲဝဲဒၣ် ငါသးနံၣ်နံၣ် 30 န့ၣ်သ့ၣ်လီၤလီၤ ပှၤကညီသးနံၣ် 10 သ့ၣ်ဝံၤလီၤဘၣ်ဝဲန့ၣ်, ဒ်သိးတဲမုၢ်န့ၣ် မ့မ့ၢ်ဒ်သိးခ့ခါဒ်အီၣ်ဘၣ် SSR အီၣ်ဘၣ်ဝဲဒ်ခဲလၢာ်လဲၤဝဲသ့ၣ်, ဖါထွံၣ်သံန့ၣ် မိၢ်ဘၣ်နီတမံၤဘၣ်တဲဝဲဒၣ်, ဒ်လဲၣ်ဒ်လဲၣ်ဒ်ကမၤဒ်, တဘျီန့ၣ် စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် တၢ်တနံၤန့ၣ်, ဖါထွံၣ်သံန့ၣ်လဲၤလီၤလၢ မုၢ်နဲၣ်စ့နၤဧၢ, လဲၤလီၤဖဲမုၢ်နဲၣ်စ့န့ၣ် ပှၤဟးတီၢ်လံလၢ်သးအီၣ်ကဟၣ်သးယဲ တၢ်မုၢ်ခံန့ၣ်ခါဒီးဖျီၣ်ခံယဲဒိၣ်ဘၣ်နီၤ အိၣ်ဖဲထၢကူလီၤနီၤ, ဟးတီၢ်ကဟၣ်သးယဲ, ဝဲဖါထွံၣ်သံလဲၤန့ၣ် မုၣ်ကနီၤကးအီၤဒီဒူၣ်နၤ တၢ်မုၢ်နီၤဒီးကွၢ်တဘူၣ်ဘၣ် မုၣ်ကနီၤမဲာ်ဆှးမး ပှၤထံၣ်အီၤဒီးပှၤစိလီၤခိၣ် ထံၣ်ခံဂၤစိလီၤခိၣ်, လၢကျါဒီးတၢ်ပိာ်မုၣ်ဒီးတဂၤက့နၤဧၢ, အတၢ်ဒိၣ်ပိာ်မုၣ်ဖးဂ့ၤညါ, ဘၣ်ဃးလၢအဝဲဆါကိၣ်ပူၤနီၢ်ဖိနၤဧၢ, ပှၤဖါထွံၣ်သံလဲၤဂီၤဃဲဃဲဃဲကွၢ်ထီၣ်ဖါထွံၣ်သံမဲာ်သၣ်န့ၣ် ကဲတၢ်တဲအီၤကၠီ, နကမၤမနုၤလီၤ, မၢလီၤအီၣ်ကိၣ်နၤလီၤ တၢ်တဲအီၤ ဒ့မုၣ် မၤန့ၢ်ကၠီအဝဲဒၣ်ခိၣ်ဖၢၣ်ဘီနီတခွး, မၤတခွး တၢ်တဲအီၤကၠီခိၣ်ဖၢၣ်ဘီ, ကိၣ်ပဲၣ်ဘီ, နမၤနီတခွး, မၤနီတခွး မၤနီတခွး, ဝဲတဘျီန့ၣ် ပှၤမၤန့ၢ်အီၤတခွးလီၤဒီး ကက့ၤကၠီအီၣ်ဝဲလံမး, ဒီး စံးအါလီၤတၢ်တဲအီၤဒ့မုၣ်, အတလိၣ်ဘၣ် တၢ်တဲအီၤကၠီ, အဃိဒီးနဟဲအါပ့ၤအမၤမၤလီၤ တၢ်တနံၤညါန့ၣ် ယကပျဲအီၣ်ကလီနီၤလီၤ တၢ်တဲအီၤပျဲအီၣ် free ပျဲအီၣ် free, ဟါ မ့ၢ်ဧါ, တၢ်ဘျုးတၢ်ဘျုးနၤဒ့မုၣ်, ဖါထွံၣ်သံန့ၣ် ဖျါဆံးမဲာ်တဲ, ဖါထွံၣ်သံန့ၣ်ဟဲက့ၤလံ, ဟဲက့ၤဘၣ်မုၢ်ထူၣ်ခါလီၤဒ်န့ၣ် အမါလၢန့ၣ်ခံဂၤဒီးဘၣ်တဲပိၢ်တဲအါသးဝံၤလီၤ ဖီအီၣ်မ့ၤဖီအီထံဝံၤန့ၣ်, ဖါထွံၣ်သံန့ၣ်ဟဲက့ၤဆ့ၣ်နီၤလၢတိာ်ခိၣ်ဃဲ, အမါန့ၣ်ဘုးလီၤအမ့ၤဖိထံဖိ ဖျဲဖါထွံၣ်သံ, နတအီၣ်မ့ၤနတအီထံလၢပှၤယၤမုၢ်ထူၣ်ခါန့ၣ် အီၣ်မ့ၤမုာ်ဘၣ်တဲဝဲဒၣ်, လၢပလဲၤအီၣ်ကိၣ်ပဲၣ်ဘီဃဲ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 , လဲၤအီၣ်ကိၣ်ပဲၣ်ဘီ, လဲၤအီၣ်ကိၣ်ပဲၣ်ဘီဒီဖျီၣ် ကိးနံၤကိးနံၤမုၢ်ထူၣ်ခါမုၢ်ထူၣ်ခါဒီး တနံၤသၢဘျီနအီၣ်သကိးမ့ၤအီၣ်သကိးထံလၢပှၤမၤမၤနၤတဘျီညါ နမၤလၢကိၣ်ပဲၣ်ဘီ, မၤဝဲသ့ တဲလဲၤလၢမနဲၣ်စ့အထံမုၣ်နီၤ တၢ်ဒိၣ်ပိာ်မုၣ်စ့တံၢ်အမံၤဒီးမုာ်ယဲနၤ ပှၤမ့ၢ်နံၤအီၤထံန့ၣ် လီၤအဲၣ်လီၤကွံ, အကိၣ်ပဲၣ်ဘီခါန့ၣ် အီၣ်ဒီးဆၢကွံဘၣ်သူၣ်ဘၣ်သးတံၢ်မးတဲဝဲဒၣ်, ဟါ တဘျီန့ၣ် အမါခံဂၤန့ၣ်မဲာ်သၣ်ချံကျိန့ၣ်နၤ, ဖါထွံၣ်သူ, နကမၤတၢ်နမုၣ်ကနီၤလၢသီတဂၤဒီးလီၤတၢ်န့ၣ် ဟါ, နကမၤတၢ်နမါတဂၤဒီးန့ၣ်, အမါသးပှၢ်တဲအီၤ ဒီး, ထွံၣ်သူ, နမၤတၢ်ယဲလဲၣ် မၤမ့ၢ်စ့သ့, ခံဂၤတအါဘၣ်နၤဒံးအီၤ နကမၤအါထီၣ်တဂၤဒံးအီၤ, သ့ၣ်ညါတဲဝဲဒၣ် တၢ်တခါအံၤဒီး တၢ်ခဲလၢာ်ခဲဆ့ဒီး ဒိးသန့ၤသးလၢနသုသးလီၤတဲဝဲဒၣ်, ဘၣ်မနုၤဃိလဲၣ် ပလဲၤလၢဖဲပနဲၣ်စ့ထံၣ်အ့ဒ့မုၣ်ဒၣ်တၢ်, တဲတၢ်သ့တဖၣ်ညါ ကလုၢ်ကဖီလီၤဖိ အတၢ်နံၤညါလီၤအဲၣ်ညါနံၤဖးသ့ညါတဲဝဲ အမါခံဂၤန့ၣ်ကွၢ်သးမဲာ်သၣ်, တၢ်နံၤဒီးပနံၤသ့ယဲၢ်ပိာ်ဖုပှၢ်, တဘၣ်လိၣ်လၢတၢ်ပိာ်မုၣ်န့ၣ်နံၤသ့တဂၤဒီး ဝဲပနံၤသ့ယဲၢ်တဲဝဲဒၣ်, နသုနံၤသ့ဘၣ် တၢ်တဲအီၤ နသုနံၤမ့ၢ်သ့နသုနံၤဖးယံာ်လံ, နသုနံၤတသ့ဝဲတကးဝဲန့ၣ်တကး, သုခံဂၤန့ၣ်သုအ့ၣ်လိာ်ဆိးက့လိာ်နသုသးနီၢ်ဆိတ့ၢ်တဲဝဲ, အဃိန့ၣ် အနံၤအါသီဒ်ဘျဲထီၣ်ဘျဲလီၤဘၣ်ယၤလံ, ယကမၤအါထီၣ်ကဒီးနီတဂၤဒီး ပှၤ, အမါခံဂၤသၢဂၤန့ၣ် အမါခံဂၤန့ၣ် ကနၣ်ဃီၤတၢ်ဃဲအလိၤညါဘၣ်နၤဧၢ, အဝဲကွၢ်တၢ်ဝဲမဲာ်သၣ်, ပှၤနံၤလံ နံၤခဲန့ၣ် ပှၤလီၤအဲၣ်ဒီးပှၤက့လၢနၤ, ဖါထွံၣ်သူန့ၣ် ကွၢ်ဃီၤဒၣ် မါခံဂၤဖးလီၤညါ, တဘျီန့ၣ် မါခံဂၤဆိကမိၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကဲဒ့မုၣ်, အံၤဒ်ပခံဂၤဒီးဘၣ်မၤ NC လီၤ, ဘၣ်မၤက့ၤတၢ်မုာ်တၢ်ခုၣ်လီၤ, ဘၣ်မနုၤဃိလဲၣ် မ့ၢ်မၤကဲလဲၤလိာ်ဒီး ပဝၤဒီးမၤကအါထီၣ်ကဒီးတဂၤဒီး, အဃိဒီးပတမံဘၣ်လၢပဝၤကပာ်ဘၣ်နၤအံၤဒီး ပှၤခံဂၤန့ၣ်ဒ်တၢ်တဲဝဲဒၣ် နၢ်ပၢၢ်သးယဲနၤ တဘျီညါ ဝဲအိၣ်ဃူအိၣ်ဖိးလံ ထိ NC ဝံၤလံ, အဃိန့ၣ် အမါခံဂၤန့ၣ် တဲလိာ်သးဘၣ်နၤဘၣ်နၤ ပှၤလိၣ်လၢပအ့န့တၢ်ဆူၣ်ဝဲ, ပအ့န့ယံာ်ကကုဒီး တၢ်အံၤ ပဝၤကမၤကအါထီၣ်ကဒီးတဂၤဟဲ, တလိၣ်အ့ကၠိအ့န့လၢၤတဂ့ၤ, ပအိၣ်က့ၤလၢတၢ်မုာ်တၢ်ခုၣ်နၤဝဲ, ပှၤတဖုန့ၣ်တနံၤဘၣ်တနံၤ တသီဘၣ်တသီန့ၣ် ပှၤဖါထွံၣ်သူအမါခံဂၤန့ၣ် အတၢ်တအ့ကၠိတအ့န့လၢၤသးဘၣ်, ပှၤမ့ၢ်တဲန့ၣ် တဲနံၤတဲအ့တၢ် မ့ၢ်လီၤနံၤလီၤနံၤနံၤန့ၣ်ဆိသ့ၣ်ဝံၤခံဂၤန့ၣ်, ပှၤတဘျီန့ၣ်မၤဝဲလၢမၤမၤန့ၣ် ဖါထွံၣ်သူန့ၣ် လဲၤလီၤဖဲမနဲၣ်စ့န့ၣ် ပှၤဖါထွံၣ်သူဖျဲးကဒံဖျဲးကဒါ, မၤဝဲဒၣ်နံၤအါသီအါလီၤ ပှၤအမါခံဂၤန့ၣ်ကွၢ်သးမဲာ်သၣ်, တၢ်တဲအီၤသိမုၣ်, ဒ်လဲၣ်ဂ့ၤဒ်လဲၣ်ဂ့ၤဒ်ဘၣ်ဒီး အဝဲဒၣ်အမါသးပှၢ်န့ၣ် တဲဝဲမါဖိသၣ်န့ၣ် ဒ်လဲၣ်ဒ်လဲၣ်ဂ့ၤ ပမ့ၢ်အိၣ်ဂ့ၤအိၣ်ဝါ ပတအ့ၣ်လိာ်သးဘၣ် ပဟ့ၣ်တၢ်နံၤကမှံ ဖဲလဲၣ်ဟ့ၣ်တၢ်နံၤကမှံ, ဖါထွံၣ်သူအံၤအတၢ်တဘၣ်လီၢ်ဘၣ်စးဘၣ်နၤ, အဃိန့ၣ် ဘၣ်သိၣ်ဘၣ်သီဒီးအမိၢ်နီတပဲာ်အီၤသ့ၣ်နီၤခံဂၤ ဒီး ဖီလီၤတဝဲ သးသိၣ်သးသီယလဲၣ်, ယကတဲဘၣ်နၤကိၢ်ရ့ၣ်ကိၢ်ရ့ၣ်လံ, ဒိးနီၢ်ကု, one, two, three, okay, အိ ပှၤကပ့ၢ်အနၤန့ၣ်, မ့ၢ်တဘၣ်နီတမံၤဘၣ်, ထိၣ်လီၤမၤသးညီနီတနၤဒ်, မ့ၢ်ကတူၢ်ဘၣ်ဝဲကလဲၣ်, ကမၤဒ်အမၤလိသီဒံးဧါ, တဲကတၢၢ်န့ၣ် အဝဲသ့ၣ်သ့ၣ်ခံန့ၣ် စံၣ်လီၤဒီးလီၤမၢ်ဝဲန့ၣ်နၤ, လီၤမၢ်န့ၣ် ပမ့ၢ်တဲလၢဖါထွံၣ်သူန့ၣ် တၢ်တွဲကစၢ်ကျီၢ်ကွၢ်ကျီၢ်ကွၢ်ပနၢ်န့ၣ် ပတုၤလၢမုၢ်ဘၣ်လီၤကဒီးတဟါလီၤဒီး ဖါထွံၣ်သူဟဲက့ၤလံ, ဟဲက့ၤ ဟဲက့ၤ ဟဲက့ၤတုၤဖဲဟံၣ်လီၤဒီး အဝဲတထံၣ်ဝဲမါခံဂၤလၢၤနၤဧၢ, တဘျီဒီးပာ်သူၣ်ပာ်သးယဘၣ် က့ၤလီၤလၢထံတ့ၢ်လီၢ်ခံန့ၣ် ကက့ၤဘျၢအီထံဖိနိဖိဒီး အထံန့ၣ်ဘိကလၢာ်လံ, တဘျီကက့ၤဘၢလီၤမ့ၤဖိထံဖိဒီး မ့ၤအီၤတအိၣ် ကသူအီၤတအိၣ်ဘၣ်နၤဧၢ, အမါခံဂၤတအိၣ်လီၤ ကိးအၢမိၢ် အၢမိၢ်, ဒီး နဒဲးမုၣ်ခံဂၤလဲၤဘျီ, သ့ၣ်ညါတဝဲတၢ်စံၣ်လီၤဖဲကီၢ်လီၤဒ့မ့ၤလဲၤဃုအီၣ်ဃးတၢ်တကၠိၣ်ကၠိၣ်ဟါ, အီ ဒီးလဲၣ်ဒီးလီၤဘဲမ့ၤတက့ၤလံဒီးမိၢ်တဝဲ, လီၤဘဲမ့ၤလီၤဘဲထံမ့ၤနတဲလၢယၤမ့ၤယမၤဘၣ်ယၤမိၢ်ဒဲး, ဝဲပသူၣ်က့သးပှၢ်လံဒီး ပဟိထီၣ်ဟိလီၤတအါတိၢ်တအါယၤဘၣ်ဒီး နကဘၣ်ခိးဝဲလၢနမါဟဲက့ၤန့ၣ်တဝဲ ခိးဒီးလၢမါဟဲက့ၤဘျီဒီး လီၤဘဲသံဝဲသတး, လီၤဘဲသံလီၤဘဲသးသ့ၣ်ညါ နဘၣ်အိၣ်ခိးလၢနမါဟဲက့ၤ, တဘျီန့ၣ်အိၣ်ခိး, အိၣ်ခိးအိၣ်ခိးဒီးဖးယံာ်နၤ အမါခံဂၤန့ၣ် တဟဲက့ၤပၢၢ်ထီၣ်ဘၣ်နၤဧၢ, ပှၤ, တဘျီအမိၢ်တဲအီၤ တလိၣ်ခိးလိၣ်ခိးလၢၤဘၣ် ကဲ ဖီအီၣ်မ့ၤဖီအီၣ်ထံန့ၣ် ဖီအီၣ်က့ၤနၤတထံၣ် ပှၤဖါထွံၣ်သံန့ၣ် လဲၤဝဲန့ၣ်ဖဲဖးကပူၤထံးန့ၣ် လူၤကွၢ်တၢ်ကၠိကၠိကဲကၠိကၠိကၠိဖိတၢ်လံၤဒုး အိၣ်တကလုာ်ခံကလုာ် တၢ်မ့ၢ်ကဘၣ်ဖီယဲလဲၣ် ကဘၣ်မၤယဲလဲၣ် တဖီတ့ၤအီၣ်တၢ်နီတဘျီနီတစဲးခါန့ၣ်, ပှၤ, ဖါပျဲဝးလီၤဖဲဟံၣ်လီၢ်ခံန့ၣ်, လဲၤခူၣ်ထီၣ်ဝဲဒၣ်ဘီးက့တံၢ်ဖဲန့ၣ် အိၣ်ခံလိၣ်ခံလိၣ်သၢ ခံတံၢ်သၢတံၢ်နၤ, သၢလိၣ်လွံၢ်လိၣ်အံၤ, ဟဲက့ၤချီလံ, ချီဝဲတဘၣ်, ချီဘၣ်တၢ်တၢ်ဘျိထံလီၤ နအီၣ်တဝံၣ်လီၤ ယတၢ်တဘီးက့တံၢ်မ့ၢ်, ကဲမိၢ်မံလံအီၣ်တခီတဝဲ, တဘျီန့ၣ် အမိၢ်အီၣ်ခံထံၣ်သၢဒံး အသွံၣ်, ဖါထွံၣ်သူ, ဖါထွံၣ်သံ, မ့ၢ်နၤသံလၢမိၢ်ဒဲး မ့ၢ်နဖီတၢ်ဘျိထံမးဘၢဘၢအံၤ မ့ၢ်ပအီၣ်ဟၢဖၢထီၣ် ပအီၣ်ဝံၣ်ဧါတၢ်တဲအီၤ, ကကယံာ်လၢပအဲၣ်ပရိပကသံယါမး ဒီးပသ့ၣ်ညါမိၢ်တဝဲဒၣ် ပဖီတၢ်တဘၣ်နီတဘျီ နတသ့ၣ်ညါအီၤ, လၢပနီၢ်ဆံးခါန့ၣ်, ယထံၣ်နထံၣ်ယဖီတၢ်ဘျီဘျီတဝဲ, နနၤသံဂ့ၤသပှၢ်ကတၢၢ်မိၢ်ဒဲး, နတဖီတၢ်နီတဘျီဘၣ်, ဘၣ်မနုၤဃိန့ၣ် နမါအိၣ်လံဘၣ်န့ၣ် နတဖီတ့ၤအီၣ်တၢ်ထံဖိနိဖိဘၣ် နတဒ့ၣ်ဘၣ်, ယၤလၢနမါလီၤဘၣ်ဒ့ၣ် လၢဖါထွံၣ်သံဒီး ညါန့ၣ်ပှၤခံဂၤန့ၣ် တဟဲက့ၤလီၤဒုးမၤယလီၤမိၢ်, ဟဲက့ၤလီၤသၢခဲမးဟဲက့ၤလီၤ ဘၣ်ဒီးကလဲၤဃုအီၣ်ဃးဒီးယံာ်စဲးဖိဒီး, ဖါထွံၣ်သံဘၣ်အီၣ်န့ၢ်ဆူၣ်ဝဲဘီးက့တံၢ်ဂၤန့ၣ်, တုၤလၢမုၢ်ဟါလီၤတုၤတဟါဘျီဒီး 8 နၣ်ရံၣ် 9 နၣ်ရံၣ်လံ, ပှၤဖါထွံၣ်သံဒီးတၢ်တဝါလါလံနၤ, ပှၤကိးမိၢ်မိၢ်, ဒီးနဒဲမုၣ်ခံဂၤတဟဲက့ၤလဲၣ်တဝဲဒၣ်, နတၢ်ဒုးပ့ၢ်လၢပျၢၤလဲၣ်, စံၣ်တဒၣ်ဝဲဟါ, တၢ်တဲနၤ မါသၢဂၤတဂၤမၤမုာ်လၢၤဘၣ်, မၤခံဂၤဘၣ်လံဒီး, နမၢပမၤအါထီၣ်ဒံး အမိၢ်န့ၣ်က့ၤဆိကမိၣ်ဒီးဃဲ ဃဲဃဲဘၣ်ဒီးကမ့ၢ်နၤ, မ့ၢ်လိၣ်သး သးဃိလီၤဘၣ်ဒီး သးမ့ၢ်တသိၣ်သးဖိယဲဘၣ်ဒီး အမါခံဂၤန့ၣ်တစံၣ်ဖျိးယဲဘၣ်, ကဲမ့ၢ်န့ၣ်တမံၤမံၤတမံၤမံၤဒီး ခဲမုၢ်ဆ့ၣ်ဒီး ပကလဲၤလၢနမါသးပှၢ်န့ၣ် အမိၢ်ပၢ်ဟံၣ်ဒံးနၤဟါ, ဘၣ်သ့ၣ်က့ၤစံၣ်လၢအမိၢ်ပၢ်အိၣ်ဟါ, ဒီးတၢ်တဲအီၤမိၢ်, ပလဲၤဘိဧါ လဲၤဃုပှၤမိၢ်ပၢ်အ့န့ဝဲ, မိၢ်ပၢ်အ့န့န့ၣ် နပျံၤမနုၤလဲၣ်မိၢ်ဒဲး, ပှၤဖိမုၣ်အ့ၣ်ဖဲဒီး မိၢ်နီၢ်ကသ့ၣ်အ့န့ ပှၤဖိမုၣ်လဲၤလိဒီး, ဒီးမၢဝဲပှၤမိၢ်ပၢ်အ့န့ဝဲနၤ နီၢ်ဘျီခံဘျီယမး အဘၣ်နီတမံၤဘၣ် ပှၤ, ဘၣ်နီတမံၤဘၣ်န့ၣ်မ့ၢ်အမိၢ်, ကကုဒီး ပှၤအ့န့န့ၣ် တကးဘၣ်ကယၢ်ဝဲပှၤဒီး ပှၤကယၢ်ဖဲပပျိၢ်ဒီး, အမိၢ်တဲတမံၤမံၤတမံၤမံၤဂ့ၤဒီးတၢ်, နမါန့ၣ်ဒီးတၢ်ဖးသူၣ်ဖးဂ့ၤသးဖးဝါညါ, မ့ၢ်ဘၣ်ဒ်သိးပှၤပိာ်မုၣ်တနီၤနီၤန့ၣ် ဟဲက့ၤကွဲထီၣ်နမါလၢဟံၣ်ပူၤယဲန့ၣ်ဒီး ပှၤတတူၢ်လိာ်နၤဘၣ်, ယဲပှၤကကျီနီၣ်မ့ၢ်သးတဃဲၤယါ, နတၢ်အံၤနမါသးဖးဂ့ၤ, အဃိန့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပကလဲၤဆူအခဲမုၢ်ဆ့ၣ်တဘျီဖိ, ပလဲၤဃ့ကညးက့ၤအီၤ, အဃိန့ၣ်ဒီးလၢခံဒီး မ့ၢ်ဘၣ်ဃးလၢမါသၢဂၤဒီးမၤတမၤလၢၤဘၣ်, မၤက့ၤခံဂၤဘၣ်လံ တဲလီၤက့ၤန့ၣ်လီၤတံၢ်လီၤဆဲး, ဒီးန့ၣ်နဖိတလီၤကီအီၤဒီးတဲအီၤ, လီၤကီမ့ၢ်န့ၣ် ဘၣ်မၤလီၤဖးတဂၤဟါမိၢ်, လိၣ်မၤလီၤဖးတဂၤဘၣ် မၤခံဂၤန့ၣ်ခံဂၤ, မၤဝံတၢ်က့ၤ မၤဝံတၢ်က့ၤန့ၣ် ပ့ၢ်ဘၣ် မၤအါထီၣ်တဂ့ၤန့ၣ်ဝံၤလီၤတၢ်တဲအီၤ တဘျီန့ၣ် အိၣ်ပၢၢ်တုၤလၢမုၢ်ဝါထီၣ်ဘျီဒီး ခံဂၤန့ၣ် တအီၣ်ဘၣ်မ့ၤအီဘၣ်ထံဘၣ်, အမုၢ်ဝါထီၣ်တုၤန့ၣ် စံၣ်လီၤဖဲကီၢ်လၤဒ့လီၤဒီး အမါခံဂၤန့ၣ်ဟဲက့ၤတုၤနၤ, မါခံဂၤန့ၣ်ဟဲက့ၤတုၤန့ၣ် ဖါထွံၣ်သံန့ၣ် ထံၣ်ဒီးမါခံဂၤန့ၣ် သူၣ်ခုသးခု တၢ်မၤကွၢ်လၢအမါသးပှၢ်မဲာ်သၣ်န့ၣ်, ဒီးပိာ်မုၣ်ပှၢ်တလီၤမၢ်ညါပ့ၤ တၢ်အံၤသူၣ်ကိၢ်သးဂီၤထီၣ်လၢနဂီၢ်က့ဒီး, အဝဲလဲၤစံၣ်ဖီၣ်ဃုာ်ဒီးဝဲဒၣ်အမါသးပှၢ်န့ၣ် အမါဖိသၣ်ကွၢ်တမုာ်နၤ, ဒီးဖဲလီၤပာ်ဖုပှၢ်, နသ့ၣ်နီၣ်ဘၣ်ဖဲနမါသးပှၢ်တဂၤလၢ်, လၢယၤမးနတသ့ၣ်နီၣ်ဘၣ်ယၤဟါ, ပှၤကွၢ်, သ့ၣ်နီၣ်ဘၣ်ခံဂၤလဲၤလီၤ သ့ၣ်နီၣ်ဘၣ်ခံဂၤလဲၤလီၤ ပှၤဖီၣ်ဃုာ်ဒီးဝဲခံဂၤလၢာ်န့ၣ်, ဒီးကွၢ်ထီၣ်ဝဲဒၣ်မါခံဂၤန့ၣ်မဲာ်သၣ်ဒီးဖျိး, တၢ်သုလီၤမၢ်ညါဒီဒီတနၤကျၢၤဒၣ် တၢ်သူၣ်ကိၢ်သးဂီၤဒီးသုဂီၢ်ခံဂၤလၢတၢ်မ့ၢ်သုမၤကလီနၤန့ၣ် မုၢ်နၤတၢ်ခံး သုတဟဲက့ၤ သုက့ၤလၢမုၢ်ဝါထီၣ် အမါသးပှၢ်ထီၣ်ဟဲက့ၤလၢမုၢ်ဝါထီၣ်ဝဲသု တၢ်တဲအီၤပိာ်ဖုပှၢ်, ဘၣ်မနုၤဃိလဲၣ်ဝဲဒၣ်ပခံဂၤဒီး ပသူၣ်တမုာ်သးတမုာ်ယဘၣ်, ခီဖျိနတဲလၢနကမၤနမၤလၢအသီ, အဲဒ်နမ့ၢ်မၤနမၤလၢအသီဒီး သးဝဲဒၣ်ဒီး ပအိၣ်လၢဟံၣ်လၢနဃီဒီး ပအိၣ်တမုာ်လၢၤဘၣ်, နမ့ၢ်မၤနမၤ ပကစံၣ်လီၤလၢဟံၣ်ပူၤဃီပူၤ, တမၤဘၣ် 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 ပတဲကလၢကွဲးနၤလီၤ ပတဲကလၢကွဲးနၤလီၤ အဃိန့ၣ် ကမၤအါထီၣ်ဒီးသၢဂၤလွံၢ်ဂၤတကဲလဲၣ်, ခံဂၤအံၤဘၣ်လံ ခံဂၤအံၤဘၣ်လံတဲဝဲ, ကဲတမံၤမံၤမ့မ့ၢ်ဟဲက့ၤထီၣ်လၢဟံၣ်ပူၤ ဟဲက့ၤထီၣ်လၢဟံၣ်ပူၤ, ပှၤဝဲဆီၣ်မၤသ့ၣ်ညါနၤ, တဘျီန့ၣ်က့ၤထီၣ်ဖဲဟံၣ်ပူၤန့ၣ်, က့ၤထီၣ်ကဒီးဟံၣ်ပူၤန့ၣ်ဒီး အမါတဲအီၤမ့ၢ်န့ၣ် လၢခံလၢလာ်ဒီး နတဘၣ်လိၣ်နမၤနမၤလၢအသီလီၤတဂ့ၤဧါ, ကဲတမၤလၢၤဘၣ် ခံဂၤန့ၣ်ဘၣ်လံတဲဝဲဒၣ်, ကဲအမါသးပှၢ်တဲအီၤန့ၣ်, မ့ၢ်တမံၤမံၤတမံၤမံၤ နကဘၣ်အၢၣ်လီၤအီလီၤယၤတၢ်တမံၤ, နမ့ၢ်မၢလၢယအိၣ်ဒံးလၢဟံၣ်တဖျၢၣ်အပူၤန့ၣ်, အၢၣ်လီၤနၤလံတဲဝဲ နကမၢယမၤမနုၤလဲၣ်, ကဲတၢ်တထံၣ်န့ၣ်, နတဘၣ်ဟံးနမၤလၢအသီဘၣ်နီၤ တၢ်တဲအီၤ, ယတဟံးဘၣ် ယတဲနၤလံတနၤ, ကဲခံထံၣ်တထံၣ်န့ၣ်, မ့ၢ်ဘၣ်ဃးလၢပအိၣ်ဒၣ်ဟံၣ်ပူၤခံဂၤဒီး ယၤတဂၤ ဒီးနမါ ဒီးမုၢ်လၢတဂၤဒီး ပခံဂၤန့ၣ်, ပကဘၣ်ဟံးမူဒါလၢဟံၣ်ပူၤန့ၣ် တဂၤပှဲၤသီသီလီၤ, တဘၣ်လိၣ်ကၢၣ်တဘၣ်လိၣ်ကျိတဂ့ၤ, ဘၣ်မနုၤဃိလဲၣ် နမါဖိသၣ်ဂၤမ့ၢ်ကၢၣ်ဒီး ယကမၤကၢၣ်ယသးယလီၤ, အဃိန့ၣ် နကတူၢ်လိာ်ဧါ, ဘျီန့ၣ်အမါဖိသၣ်န့ၣ် ဆဲးတၢ်နၢ်ကုလံနၤ ဖျီတၢ်တဲအီၤ သိၣ်မုၣ်, အိၣ်တနံၤနတဲမ့ၢ်တမ့ၢ်ကဲမၢတဝဲဒၣ်, နတဲမ့ၢ်တမံၤခါနမၤတမံၤဖဲလဲၣ် တဲတမံၤမၤတမံၤ တၢ်တဲအီၤ ဒီးမုၢ်တမံၤမံၤမ့ၢ်န့ၣ် နဘၣ်ဆိကမိၣ်မ့ၢ်ထံယံၤ, ပအိၣ်ဒၣ်လၢဟံၣ်ပူၤဃီပူၤန့ၣ် ပဖံးတၢ်မၤတၢ်ဒ်သိးသိး ပအီၣ်ဒ်သိးသိးန့ၣ် ပကဘၣ်မၤဒ်သိးသိးယလီၤ, ဘၣ်မနုၤဃိ နဝၤန့ၣ်ကဲဒၣ်ယဝၤ ယဝၤန့ၣ်ကဲဒၣ်နဝၤလီၤ, ခံမံၤတမံၤဒ်န့ၣ် ပှၤပိာ်မုၣ်ဒ်သိးလၢဟီၣ်ခိၣ်ချၢယဲအံၤ ဘၣ်သ့ၣ်သ့ၣ်န့ၣ်ဃုတဘၣ်ဘၣ်, တမ့ၢ်လၢဒိၣ်ပိာ်မုၣ်ဂ့ၤဘၣ် ဘၣ်ဆၣ်သနာ်က့ဂ့ၤန့ၣ် နဝၤန့ၣ် ဟဲက့ၤကွဲးဒၣ်မါလၢဟံၣ်ပူၤန့ၣ် နသူၣ်မုာ်သးမုာ်ဧါ, နသူၣ်တမုာ်သးတမုာ်ဘၣ်. အဃိန့ၣ် ဘၣ်ဆၣ်သနာ်က့န့ၣ် သးဝဲဒၣ်သးသူၣ်တမုာ်သးတမုာ် ဘၣ်ဆၣ်သနာ်က့န့ၣ် သးကဘၣ်ဂုာ်ကျဲးစၢးတူၢ်လိာ် သးကဘၣ်ဂုာ်ကျဲးစၢးနၢ်ပၢၢ်. အဃိန့ၣ် တ့တၢ်ဒၣ်ယဲၢ်နံၣ်န့ၣ် နဆိကမိၣ်တၢ်ဘီၣ်အလီၢ်ဧါ တၢ်တဲအီၤ. အဃိန့ၣ် အိၣ်လၢဟံၣ်ပူၤဒီး တမံၤမံၤတမံၤမံၤ ပကဘၣ်မၤစၢၤလိာ်သး တၢ်တဲအီၤ. အဝဲကနၣ်ဃီဝဲဃ့ဃ့, မ့ၢ်လီၤတၢ်တဲနီတမံၤန့ၣ် တမံၤမံၤတမံၤမံၤဒ်သိးနတဲဒ် သးကမၤဂ့ၤထီၣ်သးသးထီၣ်ဝဲ ဟံၣ်ပူၤလၢမူဒါန့ၣ်ဒီး ပကမၤတဂၤဒ်သိးသိးတဝဲဒၣ်. ပှၤဖါတံၢ်သူၣ်ဒုသူၣ်ခုသးခုနၤ, တဘျီစးထီၣ်ဖဲမုၢ်တနံၤဒီးခါဆူညါန့ၣ် အမါခံဂၤန့ၣ် အတၢ်တအ့ၣ်လိာ်ဆိးက့လိာ်သးဘၣ်. မၤဝဲဒၣ်တနံၤဘၣ်တနံၤ တသီဘၣ်တသီနၤ, တဲဝဲဒၣ်မၤထီၣ်ဝဲဖဲန့ၣ် ဘၣ်ကဒီးမုၢ်အိၣ်ဒီးတနံၤနၤ. အမါခံဂၤန့ၣ် တၢ်ဆ့ၣ်နီၤတဲသကိးလိာ်သးနၤ, အမါဖိသၣ်န့ၣ် ကွၢ်ထီၣ်အမါသးပှၢ်န့ၣ်, တၢ်တဲအီၤနီၤ, ဒီးဘၣ်မနုၤလၢခီၣ်ထံးခီၣ်ဘိခါဖဲသးဝၤဟဲက့ၤကွဲသးန့ၣ် ဘၣ်မနုၤဃိနတမၢနဝၤန့ၣ် နီၢ်စံၣ်လီၤက့ၤသးလၢဟံၣ်ပူၤဃီပူၤဘၣ်လဲၣ် တၢ်တဲအီၤ. အမါသးပှၢ်န့ၣ်တၢ်တဲအီၤမ့ၢ်လီၤ, ဒ်မုၢ်ခီၣ်ထံးခီၣ်ဘိခါသးဝၤဒီးဟဲက့ၤကွဲပိာ်မုၣ်လၢသီဒီး သးတူၢ်ဝဲဒၣ်တမုာ်ဘၣ်, သးသူၣ်ဘၣ်ဖှီၣ်သးဘၣ်ဖှီၣ်ယံလီၤ. ဘၣ်ဆၣ်သနာ်က့ဒီး တုၤလၢသးအိၣ်ဃုာ်ဘၣ်ဒီးနၤနာ်က့သ့ၣ် နကၢၣ်နကျိနာ်က့သ့ၣ် တမ့ၢ်လၢပှၤကညီလၢသူၣ်က့သးကါအၢအၢသီသီထဲန့ၣ်တဘၣ်. အဃိန့ၣ် ပအိၣ်ယံၤထီၣ်ယံၤထီၣ်ဒီး ပသူၣ်ယီၤစံးသးယီၤစံးအိၣ်လိာ်သးဒီး ယပာ်နၤဒ်သိးဒ့မုၣ် ယအဲၣ်နၤဒ်သိးဒ့မုၣ်တဂၤလီၤ တၢ်တဲအီၤ. အမါဖိသၣ်နၢ်ဟူန့ၣ် မဲာ်ထံလီၤပျၢ်မးတဘိတဘိ, တၢ်တဲအီၤနီၤ နမ့ၢ်ဒၣ်ပှၤကညီတဂၤလၢ ပှၤတၢ်ဆိကမိၣ်တုၤလီၤထီၣ်ဘးလီၤ. အဃိန့ၣ် စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် မ့ၢ်မၢသးသူသးကမၤသူ မ့ၢ်မၢဝါသးသးကမၤဝါလီၤ. ဘၣ်မနုၤအသးက့ၤဆိကမိၣ်ဒၣ်လၢညါသးအိၣ်တဂၤခါန့ၣ် သးဘၣ်ဖံးဘၣ်မၤတၢ်နးဒိၣ်န့ၢ်အံၤဒံး. တဘျီန့ၣ် တၢ်တဲအခံဂၤန့ၣ် သူၣ်လီၤပလိာ်သးလီၤပလိာ်သးဘျီန့ၣ် တၢ်တဲဒၣ်တခွဲးဖးဝဲဒၣ်ခါလၢၤဘၣ်. မံက့ၤဝဲခါတဖျၢၣ်ဃီလီၤ. ဖါတံၢ်သူန့ၣ်မံတၢ်ခၢၣ်သး, အမါန့ၣ်အိၣ်လၢအစ့ၣ်တဂၤ အထွဲတဂၤနၤဧၢ. ဒ်လဲၣ်ဒ်လဲၣ်ဂ့ၤဒီး မ့ၢ်ခးသီခွဲးသ့ၣ်မ့ၢ်မၤတမံၤဒီး နၤဆီၣ်ထွဲယၤဆီၣ်ထွဲလၢကျီလၢကျါမၤဘၣ်ယံၤ. ဝါ, ဖါတံၢ်သူဒုးဂုာ်ကျဲးစၢးသပှၢ်ကတၢၢ်ယံၤန့ၣ် ဂုာ်ကျဲးစၢးယံာ်ထီၣ် ယီၢ်ကဘၣ်ဒီးဖဲန့ၣ်တလါဘျဲၣ်ဘျဲၣ်ခံလါလီၤဒီး ပှၢ်အမါခံဂၤန့ၣ် အတၢ်ဒၢထီၣ်ယံၤလီၤနၤဧၢ. ဝါ, ဖါတံၢ်သူတကဘၢယံၤဘၣ် စုၣ်အၢယံၤလီၤ. တုၤလၢဒၢထီၣ်ဘျီန့ၣ် အမံၤပှၢ်ပိာ်မုၣ်န့ၣ် ဖါတံၢ်သူအမိၢ်န့ၣ် သူၣ်ခုသးခုနၤ တၢ်တဲအီၤထွံၣ်သူ ထွံၣ်သူ, ဖါတံၢ်သူလဲၣ် sorry ကိးဖါတံၢ်သူ ထွံၣ်သံ, တၢ်တဲအီၤဖါတံၢ်သံ, ပှၢ်တဝဲဒၣ်အံၤဒီး နမါဒၢဒၢလံနၤ, ဟါ, မါဒၢလံဧါ, ဒီးဟၢဖၢဒိၣ်ရၤလီၤတဝဲ, ဒီးပှၤဒၢဒီးပှၤဟၢဖၢဒိၣ်ယၤမ့ၢ်နတူၢ်ယူၤပျၢ်ပၢၤယဲန့ၣ်မ့ၢ်လဲၣ် တၢ်တဲအီၤထွံၣ်သံ. ပှၢ်ဖါတံၢ်သံဒီးသူၣ်ခုသးခု တၢ်သးပိာ်မုၣ်န့ၣ် သးဖိဒီးပိာ်မုၣ်မ့ၢ်ပိာ်ခွါလဲၣ်နၤ, ပိာ်မုၣ်ပိာ်ခွါလၢသ့ၣ်ညါဘၣ်တဝဲဒၣ်, နမါန့ၢ်ဒီးခံလါသၢလါလွံၢ်လါလံတဝဲ ဟၢဖၢဖျါထီၣ်ဖးဒိၣ်လံဒီး, ပှၢ်ဖါတံၢ်သံတဘျီညါန့ၣ် ဂုာ်ကျဲးစၢးဖံးတၢ်မၤတၢ်ဆူၣ်န့ၣ်အလီၢ်နၤဧၢ. ပှၢ်အမါန့ၣ်ဒၢန့ၢ်လၢ 6 လါဘျဲၣ်ဘျဲၣ်ဘူးဒီး 7 လါဘျီန့ၣ်, ပှၢ်ဖါတံၢ်သူအမါန့ၣ် တၢ်ဘၣ်သးအီၣ်တၢ်နၢဃိက့ၤ, မၢလီၤဝဲဝၤန့ၣ် ဖါတံၢ်သူ, ပှၢ်ဖါတံၢ်သူဟဲက့ၤပာ်လီၤလံနၤဧၢ, လၢကိးပီၣ်ကတၢၢ်န့ၣ် ဖါတံၢ်သူန့ၣ် ဟဲက့ၤတုၤညါလီၤနၤ, ဘၣ်လီၤတၢ်တဲအီၤပှၤမုၣ်ပှၢ်, ကဲ အံၤဒ်ပခံဂၤဒီး ပဘၣ်သးအီၣ်မးလၢတၢ်နၢဃိလဲၣ်တၢ်တဲအီၤ, ဘၣ်သးတၢ်နၢဃိန့ၣ် သးကွၢ်ကျဲၤနၢ်ပြးလီၤဝဲ, ဖါတံၢ်သူစံၣ်လီၤဒီးလဲၤထီၣ်ဖဲဃုာ်နၢ်ကံၤထံးန့ၣ်, လၢဖဲဃုာ်နၢ်ပၤထံးနၤ, ဖါတံၢ်သူလဲၤ လဲၤလဲၤတုၤဖဲဃုာ်နၢ်ပၤထံးဘျီဒီး ဖါတံၢ်သူန့ၣ်ထံၣ်လၢထိၣ်တဘ့ၣ်နၤ, ဖါတံၢ်သူန့ၣ်ကွၢ်တၢ်ကလံၤကျါကလံၤ ဖါပျဲၢ်ဖီၣ်ဒီးနီၣ်လဲၤဖဲန့ၣ်တက့ၢ် ဖါတံၢ်သူကွဲးညါဖြါ ကွဲးတတုၤဒီး ဖိသၣ်ဟဲလၢကျဲရၤဒီး ဖျဲၣ်တၢ်ဒီး ကၠီထွံၣ်သူ ကၠီထွံၣ်သံ ဒီးတၢ်ထိၣ်ထိၣ်ဖးယံာ်ကံၣ် နကွံာ်န့ၣ် နကွံာ်ကတုၤလဲၣ် နကွံာ်မ့ၢ်တုၤန့ၣ်သ့ၣ်ဘၣ်အိၣ်လီၤတၢ်ဒီး, ဒီးမ့ၢ်ဘၣ်မၤယလီၤကၠီတဲ, ဘၣ်ခးဒီးချံကွၢ်ဒီး တဝဲ ချံကွၢ် ချံကွၢ် နတသ့ၣ်ညါချံကွၢ်, ချံကွၢ်သ့ၣ်ညါတဝဲဒၣ်, မ့ၢ်သ့ၣ်ညါချံကွၢ်န့ၣ် ဘၣ်မၤလၢချံကွၢ်ကၠီ, တဘျီန့ၣ် ဖါတံၢ်သူန့ၣ် ဟးလူၤစၢ်ကွၢ်တၢ်ဖဲပှၤဃုာ်လီၤစံာ်လီၤမ့ၢ် ယၢ်ဟီ ယၢ်ဟီ ယီၤထံၣ်အတၢ်ဖိသၣ်ကဒီးတဂၤယဲန့ၣ်, ကိးနံၣ် 10, 11 နံၣ် 12 နံၣ်ဧါ, အဝဲကွၢ်ကျီၢ်ကွၢ်ပနၢ်န့ၣ် အဝဲအိၣ်လၢသ့ၣ်ခံန့ၣ်, ဘၣ်ဒီးတၢ်န့ၣ်ဂဲၤလီၤတၢ်ယံလီၤ, နကျိၤလၢကျါတၢ်သွံၣ်ထံး နးသူၣ်ကတၢၢ်သးကတၢၢ်အိၣ်ယံလီၤသ့, တမ့ၢ်တဲတၢ်ဘၣ်ဘၣ်သ့ဘၣ် ဒီပုၢ်ဝဲၢ်, ဖါတံၢ်သူကွၢ်တၢ်ဃဲၤဃဲၤဃဲၤ ကွၢ်တၢ်န့ၣ် တၢ်ဂဲၤလီၤတၢ်ဃဲၤ ဖးဖှိးထီၣ်ဖးဖှိးလီၤဖဲန့ၣ် ဒီးယုၢ်ဒံး, ကိးဝဲဖုဒဲး, ဝဲဖုဒဲး, ဖုဒဲးဖုဆၢဖိဒီး, ဘၣ်လီၤကၠီ, ဘၣ်မံမံအီၤ, ဒီးမၤမနုၤလဲၣ်တၢ်တဲန့ၣ်ဖုဒဲး, နဖိးထီၣ်ဖိးလီၤ မၤမနုၤလဲၣ် ဘျီဒီး, တၢ်န့ၣ်မဲာ်စးယၤ မၤနီတမံၤဝဲလဲၣ်တဝဲ, နမၤမးနီတမံၤဝဲဒ်မ့ၢ်ဘၣ်မ့ၢ်ဘၣ် နဘၣ်မၤနီတမံၤမံၤအီၤ, နဖိးထီၣ်ဖိးလီၤဒီးယုၢ်နအိၣ်လၢသ့ၣ်ခိၣ်ကၠီၤလဲၣ်န့ၣ် ဆိကမိၣ်ထံၣ်ဘၣ်န့ၣ် မၤမနုၤလၢတဲမ့ၢ်တီ, မၤနီတမံၤဝဲတၢ်တဲယၤ တဲချံကွၢ်တိၢ်ဝဲ, ဟါ, တဲချံကွၢ်တိၢ်, ပှၤတၢ်န့ၣ်တဲကတၢၢ်ဒီး တၢ်န့ၣ်သ့ၣ်ဒ့တပှၢ်နၤဒ်လီၤတဲာ်ညါဘၣ်အိၣ် ဝဲသးပအိၣ်နၤ, လီၤတဲာ်န့ၣ်ဘၣ်ဒီးသ့ၣ်န့ၣ် ဘၣ်ဒီးတထီထဲန့ၣ်ယဘၣ်, ဖါတံၢ်သူလဲၤစံၣ်ဃီၤပြီပြီဖျါဒီးဖုဒဲး ချံကွၢ်တိၢ်, ဆါန့ၢ်ကၠီဒ်မးနၤ, ဖုဒဲးန့ၣ် ပှၢ်လဲၤသူၣ်ပိာ်သးဝီကိၣ်လိာ်ညါ ဖါတံၢ်သူ, ဖါတံၢ်သံ, အဟးကးကြီနၤကၠီဒီးတၢ်တဲအီၤကၠီ, ချံကွၢ်တိၢ် ချံကွၢ်တၢ်တဂ့ၤ, ချံကွၢ်တိၢ်ဘ့ၣ်ဘျိလၢာ်လံ, ဆံမ့ၢ်ဆံမ့ၢ်, ဖါတံၢ်သူန့ၣ်ဒ်ဝဲလၢယံၤနၤ, ဒ်ဝဲလၢယံၤန့ၣ် ဝဲလဲၤနၤထံၣ်လၢဖိသၣ်ဟဲဒီးတဖှဲးယဟးဃုခးအီထိၣ်ဖိလံၣ်ဖိနၤဧၢ, ဖါတံၢ်သူထံၣ်လီၤလီၤန့ၣ် ဖါတံၢ်သူဝဲဖုဒဲး, သ့ချံကွၢ်အိၣ်ယၤတဝဲ, ချံကွၢ်အိၣ်မးကၠီနမၤနၤလီၤ, ဆါန့ၢ်ဝဲကၠီနီတခိၣ်မးနၤ တခိၣ်ယဲၢ်ဘးကၠီကပှ့ၤနၤ, ဟါ, ယဲၢ်ဘး, အံၤတဝဲ, ပှၤဖိသၣ်ဆါနီၤဖဲန့ၣ်တခိၣ် ပှၤဟ့ၣ်လီၤချံကွၢ်ထၢၣ်ဖျၢၣ်, ဖါတံၢ်သူဟးလူၤစၢ်ကွၢ်ဒီးယၢ်ဟီ, ယၢ်ဟီယၢ်ဟီနၤဧၢ တဘျီဒီး, ဖါတံၢ်သူန့ၣ်ထံၣ်ဝဲထိၣ်ဖဲန့ၣ်တဘ့ၣ်ယံၤ, ဖါတံၢ်သူန့ၣ်သူထီၣ်ဝဲချံကွၢ်န့ၣ် ဖါပျဲၢ်ခးညါဖီ, အီၣ်စုဖးဘျၢညါယဲနၤဧၢ, ဘၣ်ဝဲထိၣ်ဘ့ၣ်န့ၣ် ခိၣ်သၣ်ဃ့ ခိၣ်သၣ်ဃ့န့ၣ်ကရၢအပူၤ, ဖါတံၢ်သူန့ၣ်, အတၢ်ထိၣ်ဘ့ၣ်န့ၣ်လီၤတဲာ်လီၤဒီး ဖါတံၢ်သူဒီးပှၤ, မၤကဲၤလၢမုၢ်ဖိညါဖါတဲဃိလံ, ဖါပျဲၢ်ကၢ်လံ, ကၢ်, ကၢ်ကၢ်ကၢ်န့ၣ်, တၢ်မၤတၢ်လၢဘၣ်သးတၢ်နၢဃိလီၤဒီး အဝဲကၢ်ထံၣ်သူကရံ အဝဲနၢအါပှၤတၢ်နၢဃိဖးဆူညါမးတဝဲ, ဟဲက့ၤလံ ဟဲက့ၤတုၤတုၤ ဟဲက့ၤ ပိာ်မုၣ်ပှၢ်, ပှၤဟဲက့ၤတုၤလီၤ, ဟဲက့ၤတုၤလံ ဟဲက့ၤတုၤလံ မ့ၢ်ဘၣ်သးအီၣ်န့ၣ် အီၣ် အီၣ်တၢ်ပှဲၤသီသီဝဲသးခးန့ၢ်ထိၣ်တဘ့ၣ်လီၤ, မၤထံၣ်မၤထံၣ်, က့ၤထီၣ်တုၤဝဲဟ့ၣ်လီၤအမါန့ၣ် အမါကွၢ်ညါဘှ့ၣ်ဝါ, ဘှ့ၣ်ဝါမါန့ၣ် ကွၢ်ဖျါဝါလဲၣ်လဲၣ်, ဒီးဖျီသုတအီၣ် အီၣ်ဘျုးအီၣ်စှၤ နမၤတၢ်ကဲထီၣ်မံသွဲကုာ်လၢာ်လံဒီး, ဒီးသ့ၣ်ညါနဘၣ်သးအီၣ်တၢ်နၢဃိမ့ၢ်ယၤဒီး နၢဃိဖးဒိၣ်ညါတဲဝဲ, အမိၢ်န့ၣ်အိၣ်တၢ်ကတီၢ်ထဲန့ၣ် မိၢ်ကနၣ်တကဲကဲ မိၢ်ဒဲခီၣ်ဃ့ပာ်, ဖါတံၢ်သူ, ဒီးဖျီနၤ, နမၤတၢ်နၢဃိ နၢဃိလၢအသးမိၢ်တဲ, တၢ်လၢပှၤမိၢ်ဒီးဘၣ်သးအီၣ်တၢ်နၢဃိဒ်သိးလၢတၢ်မံၤလၤညၣ်ဘၣ်သးအီၣ်ဝဲဒၣ်ကသူဟီၣ်ဘီၣ်ယဲန့ၣ်, နမၤနၢဃိသူဒီကျီၢ်ညါ ပှၤနဲနအီၣ်လီၤယၤ, သ့ၣ်ညါဒိၣ်ဒၣ်ဃ့အီၣ်ဝဲကဲန့ၣ်မၤဘၣ် မၤမ့ၢ်ဒၣ်ပှၢ်နတကျၢၤ တဘျီန့ၣ် အမိၢ်န့ၣ် ဘၣ်ဖံးအီၣ်မၤအီၣ်တၢ်န့ၣ် အဒဲမုၢ်တၢ်န့ၣ် တၢ်ဒဲမုၢ်န့ၣ် ဟၢဖၢဒိၣ်လီၤဒီး ဖီတၢ်တအါတိၢ်တအါယၤန့ၣ်ကဘၣ် စံၣ်ထီၣ်စံၣ်လီၤန့ၣ်, အိၣ်တဘျီန့ၣ် မၤကဒီးတသီလီၤဒီး ဖါထွံၣ်သူန့ၣ်လဲၤတၢ်လံ, လဲၤလၢအဃုာ်နၢ်ပၢ်ထံးန့ၣ်တၢ်တဲဝဲဒၣ်, အတၢ်အိၣ်ဒီးဝဲဒၣ်တယၤဒ့ တယၤဖဲန့ၣ်တထူၣ်နၤ, တယၤသၣ်မနၤသၣ်ဖဲဝဲတဲဝဲဒၣ် အသၣ်လါလါလါ ပှၤမ့ၢ်အီၣ်လီၤပှၤအီၣ်လၢထံန့ၣ်ဆၢဆၢဆၢမး, တယၤသၣ်ဖဲယၤနီၤ, ဝဲတဘျီန့ၣ်အီၣ်ဝဲသၣ်ဖဲန့ၣ် တဖျၢၣ်ခံဖျၢၣ်ဝံၤလီၤဒီး ဝဲစံၣ်လီၤန့ၣ် ပှၤဘၣ်သးသးသူအီထံနၤ, ထံၣ်လၢတၢ်ပိာ်မုၣ်န့ၣ် တၢ်ဟဲက့ၤဝံၤဝဲဒၣ်ဒီး ပကတဲမး ကတံၤတကတံၤနၤ, ဝဲဒ့မုၢ်, မနၤလီၤယီၤဒီး နဟဲက့ၤတီၢ်မနၤလီၤ, ဟဲက့ၤတီၢ်ထံယၤတၢ်တဲအီၤ, ထံ, ပှၤကၠီဒ်ဘၣ်သးအီထံတပှၢ်တၢၢ်လီၤနၤတၢ်တဲအီၤ, ဒ်ဘၣ်သးအီၣ်ဒီးအီၣ်မးလၢဝဲ, ပာ်လီၤလီၤဒီးပျဲဝဲ ဖါထွံၣ်သံန့ၣ်, ဖါထွံၣ်သံန့ၣ် အီၣ်ဒီးကြီဝ့ၢ်ဆၢကွံာ်ဒီး ဒ့မုၢ်ထံဂၤဆၢတၢ်လံတဝဲဒၣ်, ထံဂၤဆၢဝဲလဲၣ်တၢ်တဲအီၤ ကၠီထံဒီးမုၢ်ဆ့ၣ်မုၢ်အီၤ, ဆၢဝဲဆၢဝဲနလိၣ်လံဒီးဘၣ်, နထံဂၤဘၣ်နီၢ်နထံဂ့ၤထံဝါနၤဧၢ, ဆါန့ၢ်ကၠီထံမးနၤ, ဒီးကၠီဒီးလိၣ်ဆါတၢ်ဒီး, ဆါဆါဆါ, ဟံးခီလီတမုာ်ဘၣ် နကဆါဆါလဲၣ် တပီၢ်တဝဲ, ဝ့ၢ်, တပီၢ်လီၤတၢ်ပိာ်မုၣ်န့ၣ် မဲာ်သၣ်ချံကျိၣ်ထီၣ်လံဒီး ခဲန့ၣ်တပီၢ်ဒီး နတ့ထီၣ်ဟံၣ်ဖးဒိၣ်နံၣ်ဒီဖျၢၣ်ညါဒီး, သ့ၣ်ညါ တပီၢ်ဒီးတပီၢ်တဝဲ, ဝါ တၢ်မၤစ့တအိၣ်တဘၣ်တဝဲ က့ၤက့ၤဟံးနၤလံနီၤ, ပှၤဖါတံၢ်သူန့ၣ် က့ၤစံၣ်တူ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 , က့ၤထီၣ်စံၣ်ဟံးဝံၤက့ၤဝံၤလီၤဒီး အမါစးဒီးဆံဆၢတၢ်တချုး ဖါပျဲၢ်က့ၤစံၣ်လီၤမါလီၤန့ၣ် လဲၤဟ့ၣ်ဝဲတၢ်ပိာ်မုၣ်န့ၣ်က့ၤ, တပီၢ်, တၢ်ပိာ်မုၣ်န့ၣ်လီၤမါစၢၤ, ဖါထွ့သူဟဲက့ၤလံ ဟဲက့ၤ ဟဲက့ၤတုၤဖဲဟံၣ်လီၤဒီး ပိာ်မုၣ်ပှၢ် နကိးထံဆၢ ထံဆၢ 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 ဒီး တီဘၣ်နီတဘျီဒီး အီၣ်စၢ်နီတဘျီမးတဝဲ. တဘျီန့ၣ် ဖါထွ့သူန့ၣ် ဘျၢၣ်နၤမါတဂၤတခွး အမၤအီၣ်ဝဲ အကျါဒၣ်ထံဆၢထံဆါဒီးဖဲလဲၣ်တဝဲဒၣ်, ထံတဘျါပဲာ်လၢထံမုၢ်ဆ့ၣ်မုၢ်အီၤလဲၤဆၢဘၣ်နၤကလဲၣ်, တဆၢဒီးကလဲၣ်တၢ်ယပှ့ၤဒီပီၢ်ညါတဝဲ. ဟါ တဘျီန့ၣ် အမါခံဂၤန့ၣ် မဲာ်သၣ်ချံကျိဒီးကိးဘှီဒီး တၢ်ပှ့ၤနပှ့ၤဒီပီၢ်ညါ. ဖါထွ့သူန့ၣ်အီၣ်ဒီးဖဲန့ၣ်တပဲာ် ဖါထွ့သံန့ၣ်အီၣ်ဒီးဖဲန့ၣ်တပဲာ်လီၤဒီး ဝဲနၤ အတၢ်ဘျါပဲာ်လီၤ ဒီးနီၤ, ဒီးဖဲလဲၣ်တဝဲဒၣ် ဒီးမုၢ်ယအီၣ်မုၢ်ယၤဆၢကွံာ်ဒီးထံတခါ မါတဲအီၤနၤန့ၣ် နခိၣ်နူာ်တပံၢ်ဘၣ် တၢ်တဲအီၤပှၤဖုပှၢ်ပှၤလံၣ်ပှၤလီနၤန့ၣ် တၢ်နၤတဂၤ တမါန့ၣ် ဘျီန့ၣ် အမါသးလၢ တမါမါန့ၣ်တဲပိာ်တဲဘၣ်တၢ်အဝဲမၤသ့အီၣ်သ့ဒီး တဘျီဘျီတနံၤန့ၣ် အဝဲလဲၤတခွဲအီၣ်ဒီးဒုနၤ, လဲၤတခွဲန့ၣ် တၢ်ဘၣ်ဒီးလၢညၣ်ထူဒီးညၣ်စ့ခံဘ့ၣ်နၤ, ဟဲက့ၤကွဲန့ၣ် တၢ်တမူဒံးလီၤ တမါသံအိၣ်ဒံးက့ဘၣ်, ဟဲက့ၤကၠီၤလၢကတံၤပူၤန့ၣ် ဒီးပိာ်မုၣ်ပှၢ် ပိာ်မုၣ်ပှၢ်, နကွၢ်ညၣ်ထူဒီးညၣ်စ့ခံဘ့ၣ်ဒီး အ့ဂ့ၤတၢ်ဖဲညါ, အမါကွၢ်လီၤန့ၣ် အ့ညၣ်ထူဘ့ၣ်ညၣ်စ့ဘ့ၣ်မူးမူးနီၢ်နီၢ်လီၤနၤ, အတၢ်ညါတကြၢးတကြၢးညါနၤ. တဘျီန့ၣ် ပှၤဒူဖိတဝီဖိနၢ်ဟူထီၣ်သါလီၤလၢ ဖါထွ့သူန့ၣ် အတၢ်အိၣ်ဒီးညၣ်ထူဒီးညၣ်စ့, နၤတဲယၤတဲနၤကွၢ်ယၤကွၢ်မ့ၢ်ပှၢ်တဲနၤဧၢ, ပှၤတဲထီၣ်ဟူထီၣ်သါလီၤလၢ ကစီၤပၤနၢ်လီၤဒီး ကစီၤပၤန့ၣ်ဟဲထံၣ်ဝဲလၢမဲာ်သၣ်လီၤကီဝဲဒၣ်နၤ. တဘျီန့ၣ် ကစီၤပၤန့ၣ်ဃ့ပှ့ၤဝဲဒၣ်နၤ, ဃ့ပှ့ၤန့ၣ် ပှၢ်ဟ့ၣ်ဝဲအပှ့ၤဒီး မ့မ့ၢ်ခံးဖဲန့ၣ်ခါဒီး ဘၣ်ထီၣ်ကဘၣ်ဝဲတဘျုးကျါတဘျုးကလီညါက့, တၢ်ပှ့ၤဒိၣ်ညါက့နၤ. ဝါ ဘျီဒီးဖါထွ့သံန့ၣ် ဆိကမိၣ်မ့ၢ်ပာ်မ့ၢ်ဘုနီၢ်ကသ့ၣ် တမ့ၢ်မၤသ့မၤဘၣ်ယံၤဘၣ် ဆါန့ၢ်ဝဲကစီၤပၤန့ၣ်, တုၤလၢဆါန့ၢ်ဝဲကစီၤပၤဝံၤလီၤဒီး ဝါနၤ, အဝဲကဲဒိၣ်ကဲထီဝဲသဝီတဖျၢၣ်န့ၣ်ပူၤန့ၣ် ဒိၣ်န့ၢ်အလီၢ်န့ၣ်, တဘျီန့ၣ် ပှၢ်အိၣ်ဝဲပှဲၤဒီးတၢ်သူၣ်ဖှံသးဖှံလီၤဒီး အမါခဲန့ၣ် အဖိအိၣ်ဖျဲၣ်န့ၣ် ပၢတုၤလၢခွံလါပှဲၤထီၣ်လီၤ. အမါသးပှၢ်တၢ်န့ၣ် အဖိအိၣ်ဖျဲၣ်တၢ်ပိာ်ခွါခံဂၤ, အမါဖိသၣ်န့ၣ် အဖိအိၣ်ဖျဲၣ်တၢ်ပိာ်မုၣ်န့ၣ်ခံဂၤ, ဝါ ဖါသွံၣ် အဝဲဒၣ် ဖါထွ့ၣ်သံဒီး ပၢ်နီၢ်အစုၣ်အၢနၤ ထံဆးထံဆး. တဘျီန့ၣ် ဖါထွ့ၣ်သံဒီးအမိၢ်န့ၣ် သူၣ်ခုသးခု စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် တဘၣ်လိၣ်ဖံးတဘၣ်လိၣ်မၤလီၤဘျီညါအံၤန့ၣ် ဝါကွၢ်ကျီၢ်ကွၢ်ပနၢ်မၤတၢ်လၢဃုာ်ပူၤလၢသ့ၣ်ပူၤန့ၣ် အမိၢ်ဒီးအမါန့ၣ် မၢက့ၤငါက့ၤပှၤဒူဖိတဝီဖိလၢကၢ်ဃီဒီး အဝဲသ့ၣ်န့ၣ် အိၣ်ဃုာ်ဆၢဃုာ် မၤန့ၢ်အီၣ်ကဲဘျီန့ၣ် ဖီဒံၣ်ထီၣ်ဖိဒီးကတၢၢ်ဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သု ဘၣ်ဃးလၢဖါထွ့ၣ်သံ, ဖါထွ့ၣ်သံတဲတၢ်ခိၣ်ယီၢ်နၤ တၢ်ခိၣ်ဆးလီၤဒီးဘျီခီန့ၣ် ဖါထွ့ၣ်သံန့ၣ် ကတဲဘၣ်က့ၤလၢဖါထွ့ၣ်သူ ယန့ၣ်အိၣ်နီၤဝံသးစူၤ အဃိန့ၣ် တၢ်ဖျၢၣ်ဒီးလီၤတူာ်လီၤတဲာ်ကမူးကမၣ်, တၢ်ကတိၤလၢမ့ၢ်တဃံမ့ၢ်တလါဘၣ်ဒီးဝံသးစူၤလီၤ. တၢ်ဖျၢၣ်မုာ်တမုာ်ဒီးတယာ်တဘၣ် ဒီပုၢ်ဒီဝဲၢ်သ့ၣ် ကနၣ်နၢ်ကၠိဆိဝဲယၤ, ခါခါဒီးတၢ်ခိၣ်ဒီးပျံၤတဘျါဒံးဘၣ်နၤနီၤ, ကဘၣ်ခိးတနွံဘျဲၣ်ဘၣ်သ့ၣ်သ့ၣ်, တနွံဘျဲၣ်မ့ၢ်မူးမ့ၢ်နီၢ်မးဒီးကတဲက့ၤမူးမူးနီၢ်နီၢ်ထံၣ်, ခါခါဒီးလီၤတူာ်လီၤတဲာ်ကမူးကမၣ်လၢသရၣ်သမါ သီဘူၣ်သီခါဖီခိၣ်မ့ၢ်ဒီးဝံသးစူၤလီၤ. အဃိန့ၣ် ပတၢ်ဆၢကတီၢ်ဒုးလၢာ်လံ ပကမၤပတုာ်ဆိဝဲကပှဲၤပှဲၤလီၤ. မ်သုကမၤန့ၢ်အီၣ်ကဲ ပူၤဒုပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.